ပစံးဘျုးက့ၤကစၢ်ယွၤအဘျုးဖးဒိၣ်မး လၢဒုးဖုးသ့ၣ်နီၣ်ထီၣ်က့ၤပှၤလၢအဂီၢ်, ဒီးဟ့ၣ်ဒံးပှၤတၢ်မူအသါလၢပကမူအီၤလၢယွၤအလၤကပီၤအဂီၢ်အဃိန့ၣ်လီၤ. ဒ်ပဝဲတဂၤဘၣ်တဂၤ ဖဲပထံၣ်လိာ်သကိးပသးတဘျီလၢ်လၢ် ပအိၣ်ဒီးတၢ်သဂၢၢ်လိာ်သကိးသးဒီးဆၢဂ့ၤဆၢဝါလိာ်သကိးသးအသိးန့ၣ်ဒီး, အဆိကတၢၢ်န့ၣ်န့ၣ်ဒီး ပကဆၢဂ့ၤဆၢဝါသကိးပကစၢ်ယ့ၣ်ၡူးခရံာ်လၢအမ့ၢ်ဝဲဒၣ် နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်အကိးဂၤဒဲးတက့ၢ်. တၢ ခံ သၢ, နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး ဒီပုၢ်ဒီဝဲၢ်မိၢ်ပၢ်သရၣ်သမါ လၢအအိၣ်ဝဲဒၣ်လၢသရိာ်ပူၤကိးဂၤဒဲး, ဂီၤလၢအဂ့ၤကိးဂၤဒဲး. ပအိၣ်စ့ၢ်ကီးဒီးမိၢ်ပၢ်ဒီပုၢ်ဒီဝဲၢ်တဖၣ်လၢအအိၣ်ဝဲဒၣ်လၢ ကီၢ်ချၢဒီးကီၢ်ခံဘ့ၣ်တဘ့ၣ် လၢတၢ်လီၢ်အါပူၤအါတီၤသ့ၣ်တဖၣ်လီၤ. တနီၤန့ၣ်န့ၣ်ဒီးကမ့ၢ်ဝဲဒၣ်ဂီၤလၢအဂ့ၤ, တနီၤန့ၣ်န့ၣ်ကမ့ၢ်ဝဲဒၣ်နံၤလၢအဂ့ၤ, တမ့ၢ်တနီၤနီၤန့ၣ်ဒီးကမ့ၢ်ဝဲဒၣ်ဟါလၢအဂ့ၤကိးဂၤဒဲးလီၤ. ပကလဲၤက့ၤဆူပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. ဟဲနုာ်လၢအပဲတြီဒီးတၢ်သးဝံၣ်အဂၢၢ်တဖၣ် ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်ဃၣ်လီၤ. ပဘါထုကဖၣ်ကွဲမုာ်ကစၢ်ယွၤ လၢပှဲၤဒီးတၢ်အဲၣ်တၢ်ဘျုးတၢ်ဆိၣ်ဂ့ၤကစၢ်ပပၢ်စီဆှံယွၤဧၢ, ပစံးဘျုးက့ၤနဘျုးနဖှိၣ်ဒိၣ်မးန့ၣ်လီၤ. နအံးက့ၤကွၢ်က့ၤကဟုကယာ်က့ၤပှၤအဘူးကတၢၢ်မုၢ်တနၤညါအံၤ, ပလဲၤခီဖျိအီၤပှဲၤဒီးယွၤအတၢ်ဆိၣ်ဂ့ၤပှၤအဃိဒီး, ပသ့ၣ်ညါလၢကစၢ်ဒုးဖုးသ့ၣ်နီၣ်ထီၣ်က့ၤကဒီးပှၤလၢဂီၤ, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အသိး, ပချုးန့ၢ်ကဒီးမုၢ်နံၤဃံလၤအသီတနံၤ လၢပကအိၣ်မူဒီးလဲၤခီဖျိဘၣ်ဒံးပဝဲဒီး, ကစၢ်ယွၤဟ့ၣ်ဒံးပှၤတၢ်မူအသါအဃိဒီး တၢ်ဘျုးဒိၣ်မးန့ၣ်လီၤ. လၢပတၢ်ပာ်ဖှိၣ်ထီၣ်သကိးပသးလၢကစၢ်အခီၣ်ထံးမဲာ်ညါဆၢကတီၢ်ဒီးနၣ်ရံၣ်ခဲအံၤ, ပကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပကသ့အိးထီၣ်သကိးပသးအတြဲၤ, လၢပကသ့တူၢ်လိာ်စ့ၢ်ကီးကစၢ်ယွၤအကလုၢ်ကထါလၢမုၢ်ဂီၤနၣ်ရံၣ်လၢပကနၢ်ဟူဘၣ်အီၤသ့ၣ်တဖၣ်, ဒီးပကမ့ၢ်ပှၤလၢ တိၢ်န့ၢ်ဖံးဃာ်အီၤ, မူထွဲမၤထွဲအီၤ, ဒီးကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ်ကသ့န့ၣ် ဆိၣ်ဂ့ၤက့ၤနကလုၢ်ကထါလၢမုၢ်ဂီၤနၣ်ရံၣ်တက့ၢ်. တၢ်သးဝံၣ်စံးထီၣ်ပတြၢၤမၤလၤကပီၤကစၢ်မ့ၢ်ဂ့ၤ, ဒ်န့ၣ်အသိးတၢ်ထုကဖၣ်အလၢပှဲၤလၢကဘၣ်တၢ်ဆှၢထီၣ်အီၤမ့ၢ်ဂ့ၤ, ကမ့ၢ်ဒၣ်ဝဲတၢ်လုၢ်လၢဘၣ်ကစၢ်သးဘိယွၤအသး, ဒီးကမ့ၢ်တၢ်လၢ တၢ်စံးထီၣ်ပတြၢၤလၢအဘၣ်ကစၢ်အသးဒီးတုၤဘၣ်ဆူကစၢ်သးဘိယွၤအအိၣ်ကသ့န့ၣ် မၤစၢၤန့ၣ်တက့ၢ်. ဒ်န့ၣ်အသိးပပုၢ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ပဖိပလံၤလၢဖီၣ်န့ၢ် ဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ကစၢ်သးဘိယွၤကအိၣ်ဒီးအီၤဟ့ၣ်အီၤတၢ်ဂံၢ်တၢ်ဘါလၢလၢပှဲၤပှဲၤန့ၣ်တက့ၢ်. ဒ်န့ၣ်အသိး ယွၤပှၤဂီၢ်မုၢ်ကိးဂၤဒဲး လၢဘူၣ်ထီၣ်ဘါထီၣ်ကစၢ်သးဘိယွၤ လၢ Zoom meeting အပူၤမ့ၢ်ဂ့ၤ, လၢ live stream အပူၤမ့ၢ်ဂ့ၤ, လၢ YouTube အပူၤမ့ၢ်ဂ့ၤ, ကိးဂၤဒဲး ကဒိးန့ၢ်ဘၣ်နီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤ, ဒီးပကဒိးပၢဒိးအးလီၤက့ၤပနီၢ်ခိနီၢ်သးလၢကစၢ်အစုပူၤ, လၢပတၢ်ဘူၣ်ထီၣ်ဘါထီၣ်တဘျီညါအံၤ ကမ့ၢ်တၢ်ဘူၣ်ထီၣ်ဘါထီၣ်လၢသူၣ်လၢသးကသ့ ပၢက့ၤပှၤ ဆိၣ်ဂ့ၤက့ၤပှၤတက့ၢ်. ခဲလၢာ်ပဒိးသန့ၤထီၣ်ပသး ဒီးပအးလီၤက့ၤပတၢ်ဘူၣ်တၢ်ဘါတဘျီညါအံၤလၢကစၢ်အစုပူၤန့ၣ်လီၤ. တၢ်အဲၣ်တၢ်ကွံကစၢ်ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. တဝီအံၤန့ၣ်န့ၣ်ဒီး ပထါသးဝံၣ်န့ၣ်တုၤဝဲဒၣ်လၢ ကဘျံးပၤ 93 အသီ 93 ယ့ၣ်ၡူးမူထီၣ်က့ၤနီၤ. ပဃ့ကညးလၢပှၤလၢအသးအိၣ်စံးထီၣ်ပတြၢၤမၤလၤကပီၤကစၢ်ယွၤသ့ၣ်တဖၣ်န့ၣ်ဒီး ကဟဲထီၣ်ဘၣ်န့ၣ်တက့ၢ်နီၤ. ဒီးပကသးဝံၣ်အီၤကိးဂၤဒဲး ဟဲ, ညါဘိဟဲဒီး, သရၣ်ဒိၣ်ဟဲဒီး မၤမုၢ်စ့, ကဲ, ကဲ, ပမ့ၢ်ထံၣ်ဒီး ပကသးစံးထီၣ်ပတြၢၤကိးဆၢဒဲးမး. ပစံးဘျုးက့ၤ ဖံဖံလၢအဆှၢပှၤလၢတၢ်ဒ့, ဒီးပစံးဘျုးဘၣ်က့ၤ မိၢ်ပၢ်ဒီပုၢ်ဒီဝဲၢ်သရၣ်သမါလၢ သးအိၣ်စံးထီၣ်ပတြၢၤမၤလၤကပီၤကစၢ်ယွၤကိးဂၤဒဲးန့ၣ်လီၤ. မုၢ်ဂီၤဒီးနၣ်ရံၣ်အံၤ လၢသးအတၢ်ဂံၢ်တၢ်ဘါအဂီၢ်, လံာ်စီဆှံတတီၤ ဖဲလံာ်ဖံလံးပံးအဆၢဒိၣ် 3 လံာ်ဖံလံးပံးအဆၢဒိၣ် 3 အဆၢဖိ 14, ဒီးယဃ့ၢ်သဘျိၣ်ဆူတၢ်ပနီၣ်အအိၣ် ဒ်သိးယကန့ၢ်ဘၣ်တၢ်ဘျုး ဘၣ်ဃးဒီးယွၤအတၢ်ကိးထီၣ်ထီလၢယ့ၣ်ၡူးခရံာ်အပူၤန့ၣ်လီၤ. မုၢ်ဂီၤဒီးနၣ်ရံၣ်အံၤ, ပှၤလၢကဟ့ၣ်ဂံၢ်ဘါပှၤ ခီဖျိယွၤအကလုၢ်ကထါန့ၣ် မ့ၢ်ဝဲဒၣ် ပပုၢ်ဒ့မုၣ်သရၣ်မုၣ်စ့ဖီန့ၣ်လီၤ. မ့ၢ်ဝဲဒၣ်တီၤဘျီကၠိသရၣ်မုၣ်တဂၤ လဲၤဆၢလၢာ်ကတီၢ် ဟ့ၣ်လီၤအသးလၢတၢ်သးခုကစီၣ်တၢ်ဖံးတၢ်မၤအပူၤ, ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢအဝဲစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်အဆိကတၢၢ် သးခုဒီးစံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်, ဒိၣ်ကတၢၢ်ပဒိးန့ၢ်ဘၣ်ဒံးတၢ်မူအသါ, ဒီးပဖုးပၢၢ်ထီၣ်ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့အဃိဒီး သးခုဒီးစံးဘျုးက့ၤကစၢ်အဘျုးအဖှိၣ်ဒိၣ်မးန့ၣ်လီၤ. ဒီးတၢ်အဆိကတၢၢ် သးအိၣ်ဆၢဂ့ၤဆၢဝါဘၣ်က့ၤပဝဲမိၢ်ပၢ်ဒီပုၢ်ဒီဝဲၢ် ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢသရိာ်စိမိၢ်ပူၤမ့ၢ်ဂ့ၤ, လၢတၢ်လီၢ်အါဒံအါတီၤအဂီၢ်, ကမ့ၢ်ဝဲဒၣ် ဂီၤဒီးနံၤဒီးဟါဒီးနၤလၢအဂ့ၤကိးဂၤဒဲးန့ၣ်လီၤ. ဒီးတဂီၤညါအံၤန့ၣ် ပဝဲယွၤအပှၤဂီၢ်မုၢ်သ့ၣ်တဖၣ် တချုးဒံးလၢပလဲၤဒုးဆူပတၢ်ဖံးတၢ်မၤ ဒီးပတၢ်ဟးထီၣ်က့ၤလီၤဒံးဘၣ်ဒီး ပဝဲသ့ၣ်တဖၣ် တဂီၤဘၣ်တဂီၤပအိၣ်ဒီး ပတၢ်ဟံးန့ၢ်သကိးက့ၤသးအတၢ်ဂံၢ်တၢ်ဘါ ခီဖျိလၢပ ခိၣ်ပနၢ်ပသရၣ်သမါသ့ၣ်တဖၣ် အတၢ်ဟ့ၣ်ခီဟ့ၣ်နီၤဒီးအတၢ်ဟ့ၣ်ဂံၢ်ဘါပှၤအသိးန့ၣ် တဂီၤဒီးကတီၢ်နၣ်ရံၣ်အံၤန့ၣ် ပကဟံးန့ၢ်က့ၤတၢ်ဂံၢ်တၢ်ဘါ ဒီးပကဒုးသ့ၣ်နီၣ်ထီၣ်လိာ်သကိးက့ၤပသး လၢအမ့ၢ်ဝဲဒၣ် လံာ်စီဆှံဖိတဒ့ ဒ်မ့ၢ်ကပပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်အသိးန့ၣ် ဖျါဖဲလံာ်ဖံလံးပံးအဆၢဒိၣ် 3 အဆၢဖိ 14, ဒီးယဃ့ၢ်သဘျိၣ်ဆူတၢ်ပနီၣ်အအိၣ် ဒ်သိးပကန့ၢ်ဘၣ်တၢ်ဘျုးဘၣ်ဃးဒီးယွၤအတၢ်ကိးထီၣ်လၢယ့ၣ်ၡူးခရံာ်အပူၤလီၤ. ဒီးလၢလံာ်အတၢ်ကွဲးဖိတဘ့ၣ်အပူၤန့ၣ် ဘၣ်ဃးဒီးတၢ်ဂ့ၢ်ဖိလၢအဝဲပာ်ဖျါထီၣ်ဝဲဒၣ်န့ၣ် နမ့ၢ်လဲၤတၢ်လၢနတၢ်အိၣ်မူပူၤထဲတဂၤဒုန့ၣ် ကမ့ၢ်ဝဲဒၣ်တၢ်သတြီလီၤ. ဘၣ်ဆၣ်နမ့ၢ်ပျဲကစၢ်ယွၤလဲၤတၢ်ဒီးနၤဒုန့ၣ် ကမ့ၢ်ဝဲဒၣ်တၢ်ဘျုးတၢ်ဖှိၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်လၢပတၢ်အိၣ်မူလၢဟီၣ်ခိၣ်အမဲာ်ဖံးခိၣ်အံၤန့ၣ် ပဝဲသ့ၣ်တဖၣ်ပသ့ၣ်ညါလီၤ ဒ်ပမ့ၢ်ပှၤလဲၤတၢ်ဖိ ဒီးပမ့ၢ်ပှၤဃ့ၢ်တၢ် ဒီးတကးဒံးဘၣ်ပဝဲသ့ၣ်တဖၣ်န့ၣ် ပတၢ်အိၣ်မူတနံၤဘၣ်တနံၤန့ၣ် ပဝဲသ့ၣ်တဖၣ် ပကဘၣ် ဒ်ပမ့ၢ်ပှၤလဲၤတၢ်ဖိအသိးန့ၣ် ဒ်သိးပဝဲသ့ၣ်တဖၣ်န့ၣ် ကိးဒံနီၢ်ဂၤဒဲး ပအိၣ်ဒီးပတၢ်မုၢ်လၢ်ကွၢ်စိ ဒီးတကးဒံးဘၣ်ပဝဲသ့ၣ်တဖၣ် ပကအိၣ်ဒီးပတၢ်ပနီၣ် လၢအမ့ၢ်ဝဲဒၣ်ဖီတၢၣ်အတၢ်ပနီၣ်န့ၣ်လီၤ. အဃိသတးဒီး ဒ်သိးပဖီတၢၣ်အံၤန့ၣ် ပကတုၤအိၣ်ထီၣ်ဘၣ်အဂီၢ်န့ၣ် ပဝဲသ့ၣ်တဖၣ် ပအိၣ်ဒီးပတၢ်မုၢ်လၢ် ဒီးပဝဲသ့ၣ်တဖၣ်န့ၣ် ပဃ့ၢ်ဝဲဒၣ်သပှၢ်ပှၢ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤ ပဝဲပှၤဟီၣ်ခိၣ်ဖိသ့ၣ်တဖၣ် တုၤမ့ၢ်လၢပအိၣ်ဒီးတၢ်မူအသါ ပတၢ်သါထီၣ်သါလီၤ အိၣ်ဒံးအဆၢကတီၢ်ဒုန့ၣ် ပဝဲကိးဒံနီၢ်ဂၤဒဲးဒု ပကအိၣ်ဒီးပတၢ်မုၢ်လၢ်ကွၢ်စိ ဒီးပကအိၣ်ဒီးပတၢ်ပနီၣ်အဖီတၢၣ်န့ၣ်လီၤ. တုၤမ့ၢ်လၢပတၢ်မုၢ်လၢ်မ့ၢ်တအိၣ်လၢၤဘၣ်ဒုန့ၣ် ပကမ့ၢ်ဒၣ်ပှၤအသံ ပှၤလၢအသးသမူတအိၣ်လၢၤဘၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤ ပဝဲကိးဒံနီၢ်ဂၤဒဲးဒု ပကအိၣ်ဒီးပတၢ်ပညိၣ် ပမ့ၢ်ကွၢ်ပှၤကၠိဖိသ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်န့ၣ် အတၢ်ပညိၣ် အတၢ်မုၢ်လၢ်ဖီတၢၣ်ကအိၣ်ဝဲဒၣ်လၢ မုၢ်တနံၤအဝဲသ့ၣ်တဖၣ် ဒ်သိးကဒိးန့ၢ်ဘၣ်ဝဲဒၣ် တၢ်ဒိးစဲးလၢအဝဲသ့ၣ်တဖၣ်ကဖျိထီၣ်ဘၣ်ဝဲအဂီၢ်န့ၣ် အဝဲသ့ၣ်တဖၣ်စ့ၢ်ကီးကအိၣ်ဒီးအတၢ်ပညိၣ်အဖီတၢၣ်, ဒ်န့ၣ်အသိးပှၤမၤတၢ်ဖိသ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်န့ၣ် ကအိၣ်ဒီးအဖီတၢၣ်လၢအမ့ၢ်ဝဲဒၣ် ဒ်သိးလၢအတၢ်ဖံးတၢ်မၤအပူၤကဒိးန့ၢ်ဘၣ်ဝဲဒၣ် တၢ်အဘူးအလဲ အါအါ ကဒိးန့ၢ်ဘၣ်ဝဲဒၣ်တၢ်ဖံးတၢ်မၤဂ့ၤဂ့ၤန့ၣ် အဝဲသ့ၣ်တဖၣ်န့ၣ် အိၣ်စ့ၢ်ကီးဒီးအတၢ်ပညိၣ်အတၢ်မုၢ်လၢ်အဖီတၢၣ်န့ၣ်လီၤ. ဒ်န့ၣ်အသိး ပဝဲပှၤခရံာ်ဖိလၢပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီး ပအိၣ်ဒီးပတၢ်ပညိၣ်ပတၢ်မုၢ်လၢ်လၢမုၢ်တနံၤ ပကဒိးန့ၢ်ဘၣ်က့ၤဝဲဒၣ် တၢ် မူအထူအယိာ် ဒီးပကအိၣ်ဆိးဘၣ်က့ၤလၢ ပပၢ်လၢမူခိၣ် ဟံၣ်လၢမူခိၣ်န့ၣ် မ့ၢ်ဝဲဒၣ်ပတၢ်ပညိၣ် ဒီးပအိၣ်စ့ၢ်ကီးဒီးပဖီတၢၣ်စ့ၢ်ကီးန့ၣ်လီၤ. အဃိသတးဒီး တုၤမ့ၢ်လၢပတဲလၢ ပဝဲသ့ၣ်တဖၣ် ပအိၣ်ဒီးပတၢ်ပညိၣ်ဖီတၢၣ်လံန့ၣ် တၢ်လၢဖီတၢၣ်န့ၣ် ဒ်သိးပကတုၤအိၣ်ထီၣ်ဘးအဂီၢ်န့ၣ် ပကဘၣ်အိၣ်စ့ၢ်ကီးဒီးတၢ်ထံၣ် ဒီးတကးဒံးဘၣ် ပကဘၣ်အိၣ်စ့ၢ်ကီးဒီး ယွၤအတၢ်ဆိၣ်ဂ့ၤ ဒီးတၢ်အၢၣ်လီၤအီလီၤသ့ၣ်တဖၣ်န့ၣ်လီၤ. အဃိသတးဒီး ဂီၤဒီးကတီၢ်နၣ်ရံၣ်အံၤန့ၣ် တၢ်ဂ့ၢ်လၢပကမၤလိက့ၤအီၤန့ၣ် မ့ၢ်ဝဲဒၣ် တၢ်မၤနၢၤအဖီတၢၣ်န့ၣ်လီၤ. ဒ်သိးပဝဲကိးဒံနီၢ်ဂၤဒဲးပအိၣ်ဒီး ပတၢ်မုၢ်လၢ် ပတၢ်ပညိၣ်အဖီတၢၣ်အသိးန့ၣ် ပကမၤလိက့ၤဝဲဒၣ် လၢလံာ်စီဆှံပူၤ တၢ်အဒိဖိသ့ၣ်တဖၣ် လၢပဝဲသ့ၣ်တဖၣ် ပကဟံးန့ၢ်က့ၤဝဲဒၣ် အဝဲသ့ၣ်တဖၣ်အတၢ်အိၣ်မူအတၢ်လဲၤခီဖျိ တၢ်အထီၣ်အလီၤ ဒီးဒ်သိးအဝဲသ့ၣ်တဖၣ်ကတုၤဆူ တၢ်မၤနၢၤအဖီတၢၣ်အဂီၢ်န့ၣ် အဝဲသ့ၣ်တဖၣ်ကဘၣ်လဲၤခီဖျိဝဲဒၣ်တၢ်ဒ်လဲၣ် တၢ်အက့ၢ်အဂီၤဒ်လဲၣ်န့ၣ် ပကဟံးန့ၢ်က့ၤ တၢ်မၤလိန့ၣ်လီၤ. ဒီးလၢ တၢ်ဟံးန့ၢ်က့ၤတၢ်မၤလိတဘျီညါအံၤန့ၣ် ပကမၤလိဝဲဒၣ် ပှၤ ပခိၣ်ပနၢ် ပှၤသၢဂၤအဂ့ၢ်န့ၣ်လီၤ. ဒီးပှၤတၢတဂၤန့ၣ်မ့ၢ်ဝဲဒၣ် စီၤအၤဘြၤဟၣ်အတၢ်အိၣ်မူန့ၣ်လီၤ. ဒ်သိး ပၢ်တဂၤအံၤန့ၣ် အဝဲကတုၤအိၣ်ထီၣ်ဘးက့ၤဝဲဒၣ်လၢ အတၢ်မၤနၢၤအဖီတၢၣ်အဂီၢ်န့ၣ် အဝဲအတၢ်အိၣ်မူ အတၢ်လဲၤခီဖျိသ့ၣ်တဖၣ်န့ၣ် အိၣ်ဝဲဒၣ်ဒ်လဲၣ်န့ၣ် ပကမၤလိသကိးန့ၣ်လီၤ. ဒီးပမ့ၢ်ကွၢ်က့ၤ စီၤအၤဘြၤဟၣ်န့ၣ် အဝဲ ဖဲအသးအိၣ် 75 နံၣ်အဆၢကတီၢ်န့ၣ် အဝဲဒိးန့ၢ်ဘၣ်ဝဲဒၣ်ကစၢ်ယွၤအတၢ်ကိး ဒီးကစၢ်ယွၤအတၢ်ကတိၤတၢ်ဒီးအီၤ, ဒီးတကးဒံးဘၣ် ဖဲန့ၣ်အဆၢကတီၢ်န့ၣ် အဝဲ ဒိးန့ၢ်ဘၣ်ဝဲဒၣ်ကစၢ်ယွၤအတၢ်အၢၣ်လီၤအီလီၤဒီးအီၤ လၢအဝဲကမၤန့ၢ်ဝဲဒၣ် အချံအသၣ်, ဒီးဖဲန့ၣ်ပမ့ၢ်ကွၢ်က့ၤလၢပဝဲပှၤဟီၣ်ခိၣ်ဖိအတၢ်ထံၣ်ဒုန့ၣ် စီၤအၤဘြၤဟၣ်အနီၢ်ကစၢ်ဒၣ်ဝဲအသးအနံၣ်လါန့ၣ် အိၣ်ဝဲဒၣ်လၢ 75 နံၣ်လံ. တမ့ၢ်လၢ တၢ် ဘၣ်ဃးဒီးချံသၣ်စၢၤသွဲၣ်အံၤန့ၣ် တမ့ၢ်လၢအဝဲကဒိးန့ၢ်ဘၣ်ဝဲလၢၤဘၣ် လၢပမ့ၢ်ကွၢ်လၢပှၤဟီၣ်ခိၣ်ဖိအတၢ်ထံၣ်ဒု ဘၣ်ဆၣ်သနာ်က့ဒီး ဖဲန့ၣ်ဆၢကတီၢ်န့ၣ် ကစၢ်ယွၤန့ၣ် ကတိၤတၢ်ဒီးအီၤဒီး တဲဘၣ်အီၤလၢ ကမၤအါထီၣ်ဝဲဒၣ်အချံအသၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ကစၢ်ယွၤန့ၣ်အိၣ်ဒီးတၢ်အၢၣ်လီၤအီလီၤဒီး စီၤအၤဘြၤဟၣ် ဒီးတကးဒံးဘၣ် ဖဲန့ၣ်န့ၣ် ပကထံၣ်ဘၣ်က့ၤလၢပၢ်တဂၤအံၤန့ၣ် အဝဲ ခီဖျိအိၣ်ဒီးအတၢ်နာ်, အဝဲအိၣ်ဒီး အတၢ်နာ်လၢလၢပှဲၤအဃိသတးဒီး ဒ်ပသ့ၣ်ညါတ့ၢ်လံ ဘၣ်တၢ်ပာ်ပနီၣ်အီၤလၢအမ့ၢ်ဝဲဒၣ်တၢ်နာ်အပၢ် အဃိသတးဒီးဘၣ်တၢ်ပာ်တီပာ်လိၤအီၤလၢအတၢ်အိၣ်မူပူၤန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ပမ့ၢ်မၤလိက့ၤစီၤအၤဘြၤဟၣ်အဝဲအတၢ်အိၣ်မူ ဖဲကစၢ်ယွၤ ဟ့ၣ်အီၤတၢ်အၢၣ်လီၤအီလီၤလၢကမၤအါထီၣ်ဝဲဒၣ်အချံအသၣ် ဒီးဖဲန့ၣ်အဆၢကတီၢ်န့ၣ် ပကထံၣ်ဘၣ်လၢ စီၤအၤဘြၤဟၣ်န့ၣ် တချုးလၢကစၢ်ယွၤဟ့ၣ်အီၤတၢ်အၢၣ်လီၤအီလီၤဒီး ကစၢ်ယွၤမၤလၢပှဲၤန့ၢ်အီၤဒံးဘၣ်န့ၣ် ပထံၣ်ဘၣ်လၢအဝဲအမါန့ၣ် ဟ့ၣ်အီၤတၢ်ပျဲလၢ ဒ်သိးအဝဲ ကဒိးန့ၢ်ဘၣ်ဝဲဒၣ် ယီၢ်ဒ့ချံသၣ် ကဒိးန့ၢ်ဘၣ်ဝဲဒၣ်အစၢၤအသွဲၣ်အဂီၢ်န့ၣ် အမါန့ၣ် ဟ့ၣ်အီၤတၢ်ပျဲလၢဒ်သိးအဝဲ က ဟံးန့ၢ်ဝဲဒၣ်အကုၢ်ပိာ်မုၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ပမ့ၢ်တဲလၢအပူၤဒုန့ၣ် ခီဖျိလၢစီၤအၤဘြၤဟၣ်န့ၣ် အဝဲစ့ၢ်ကီးမ့ၢ်ပှၤတဂၤလၢဒိကနၣ်ဝဲဒၣ်အမါအကလုၢ်, ဒီးအဝဲဒ်အမါအတၢ်ဟ့ၣ်အီၤတၢ်ပျဲအသိးန့ၣ် အဝဲ ပကတဲလဲၣ် ဟံးန့ၢ်ဝဲဒၣ်အကုၢ်ပိာ်မုၣ် ဒီးဖဲန့ၣ် အဝဲအချံအသၣ်အိၣ်ထီၣ်ဝဲဒၣ်. ဘၣ်ဆၣ်သနာ်က့ဒီး ပမ့ၢ်ကွၢ်က့ၤကျဲတဘိအံၤန့ၣ် ပမ့ၢ်တဲလၢပဝဲပှၤဟီၣ်ခိၣ်ဖိအကျိာ်ဒုန့ၣ် မ့ၢ်ဝဲဒၣ်ကျဲလၢ အမါဃုထၢထီၣ်န့ၢ်အီၤလၢအမ့ၢ်ဝဲဒၣ်ဖျဲးလၢ ကျဲလီၤ. အဃိသတးဒီးဖဲန့ၣ်ဆၢကတီၢ်န့ၣ် မ့မ့ၢ်ကစၢ်ယွၤန့ၣ် အဝဲအတၢ်တိာ်အတၢ်ပညိၣ်န့ၣ် အိၣ်ဝဲဒၣ် တမံၤ မ့မ့ၢ်အမါအီၤန့ၣ် ခီဖျိလၢအဝဲအီၤဒုန့ၣ် အဝဲအတၢ်ထံၣ်အီၤန့ၣ် အိၣ်ဝဲဒၣ်တကလုာ်အဃိသတးဒီး အဝဲန့ၣ် ဃုထၢထီၣ်န့ၢ်ဝဲဒၣ် ဒ်သိးလၢအဝၤန့ၣ် ကဒိးန့ၢ်ဘၣ်ဝဲဒၣ်ချံသၣ် ကဒိးန့ၢ်ဘၣ်ဝဲဒၣ်အစၢၤသွဲၣ်အဂီၢ်န့ၣ် အမါအီၤန့ၣ် ဒ်သိးလၢအဝၤန့ၣ် ကဟံးန့ၢ်ဝဲဒၣ်အကုၢ်ပိာ်မုၣ်လီၤ. ဘၣ်ဆၣ်သနာ်က့ဒီး မ့မ့ၢ်လၢကစၢ်ယွၤအီၤန့ၣ် အဝဲအတၢ်သုးတၢ်ကျဲၤန့ၣ် အိၣ်ဝဲဒၣ် တမျိုး အဃိသတးဒီးဖဲန့ၣ်ပကထံၣ်ဘၣ်လၢဖဲ စီၤအၤဘြၤဟၣ်န့ၣ် အသးအိၣ်ဝဲဒၣ် 68 နံၣ်မးဒီး အဝဲဒိးန့ၢ်ဘၣ်က့ၤဝဲဒၣ် အဖိလၢ အမါ လၢအမ့ၢ်ဝဲဒၣ် အဖိခွါလၢစီၤအံၤစဲးန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်က့ၤလၢ ဖဲအဝဲအဖိခွါစီၤအံၤစဲးအိၣ်ဆၢကတီၢ်န့ၣ် စီၤအၤဘြၤဟၣ်န့ၣ် အသးအနံၣ်လါအိၣ်ဝဲဒၣ်လံ 100 လံန့ၣ်လီၤ. အဃိသတးဒီး ပကထံၣ်ဘၣ်လၢ ကစၢ်ယွၤန့ၣ် အဝဲအိၣ်ဒီးအတၢ်အၢၣ်လီၤလၢပၢ်တဂၤအံၤ, ဒီးပၢ်တဂၤအံၤန့ၣ် ဒ်အဝဲကတုၤဝဲဒၣ်ဆူ ကစၢ်ယွၤအတၢ်အၢၣ်လီၤ အဖီတၢၣ်အဂီၢ်န့ၣ် အဝဲဘၣ်လဲၤခီဖျိဝဲဒၣ် တၢ်လဲၤခီဖျိသ့ၣ်တဖၣ်န့ၣ်အိၣ်ဝဲဒၣ်, ဒီးလၢတၢ်လဲၤခီဖျိတခါအံၤန့ၣ် ပဝဲသ့ၣ်တဖၣ်န့ၣ် ပဟံးန့ၢ်က့ၤတၢ်မၤလိသ့ဝဲဒၣ်လၢ ဒ်ကစၢ်ယွၤန့ၣ်အိၣ်ဒီးပှၤ တၢ်အၢၣ်လီၤအီလီၤအသိးန့ၣ် ပဝဲသ့ၣ်တဖၣ်န့ၣ် ပသုတ လဲၤပတာ်ကွံာ်, ပသုတလဲၤဆိလၢကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်အမဲာ်ညါတဂ့ၤ, ပသုတဃုဝဲဒၣ်ကျဲလၢပတၢ်ဘၣ်သးဒၣ်ပဝဲတဂ့ၤ. မ့ၢ်တခီန့ၣ် ပကမ့ၢ်ပှၤသ့ၣ်တဖၣ်လၢ သ့အၢၣ်လီၤတူၢ်လိာ်တၢ်ဘၣ်ကစၢ်ယွၤအသး, ဒီးပကမ့ၢ်ပှၤသ့ၣ်တဖၣ်လၢမၤလၢမၤပှဲၤဝဲဒၣ် ကစၢ်ယွၤအတၢ်အၢၣ်လီၤ, ဒီးခီဖျိလၢပမၤလၢပှဲၤကစၢ်ယွၤအတၢ်အၢၣ်လီၤအဃိသတးဒီး ပကဒိးန့ၢ်ဘၣ်ဝဲဒၣ် တၢ်မၤနၢၤအဖီတၢၢ်န့ၣ်လီၤ. အဃိသတးဒီး အအံၤန့ၣ် ပဝဲသ့ၣ်တဖၣ် ပဟံးန့ၢ်က့ၤတၢ်မၤလိသ့ဝဲဒၣ်လၢ ပပၢ်စီၤအၤဘြၤဟၣ် အဝဲမ့ၢ်ပှၤတဂၤလၢ ခီဖျိအဝဲန့ၣ် မ့ၢ်ပှၤတဂၤလၢ လဲၤ ပကတဲလဲၣ် ခီဖျိဒိကနၣ်အမါအကလုၢ်ဒီးအဝဲန့ၣ် ဃုထၢဝဲဒၣ်ကျဲလၢဖျဲးလၢ ဘၣ်ဆၣ်သနာ်က့ဒီး ကစၢ်ယွၤအတၢ်ပညိၣ်အီၤန့ၣ်အိၣ်ဝဲဒၣ်တမံၤ. အဃိသတးန့ၣ် ပဝဲသ့ၣ်တဖၣ်န့ၣ် ပဟံးန့ၢ်က့ၤတၢ်မၤလိသ့ဝဲဒၣ်လၢ ပကမ့ၢ်ပှၤသ့ၣ်တဖၣ်လၢ ပကလဲၤဒ်ကစၢ်ယွၤအတၢ်ဃုထၢအကျဲ, ဒီးပကအၢၣ်လီၤဒ်ကစၢ်ယွၤအတၢ်ဃုထၢအကျဲ ဒီးမုၢ်တနံၤန့ၣ် ပကဒိးန့ၢ်ဘၣ်ဝဲဒၣ် တၢ်မၤနၢၤအဖီတၢၢ်န့ၣ်လီၤ. ဒီးမ့မ့ၢ်ပှၤခံဂၤတဂၤဒုန့ၣ် မ့ၢ်ဝဲဒၣ် ပပၢ်စီၤယၤကိာ်န့ၣ်လီၤ. ဒီးစီၤယၤကိာ်စ့ၢ်ကီးအဝဲအတၢ်အိၣ်မူ ပမၤလိတ့ၢ်လံထီဘိဒီးထီဘိန့ၣ်လီၤ. အဝဲစ့ၢ်ကီးမ့ၢ်ပှၤတဂၤလၢ ကစၢ်ယွၤဆိၣ်ဂ့ၤအီၤ ဒီးကစၢ်ယွၤဟ့ၣ်အီၤတၢ်အၢၣ်လီၤအီလီၤလၢပှဲၤလၢအတၢ်အိၣ်မူန့ၣ်လီၤ. ဒီးအဝဲန့ၣ် ပမ့ၢ်ကွၢ်က့ၤအတၢ်အိၣ်မူန့ၣ် ဖဲအဝဲလဲၤအိၣ်ဒီးအဖါတံၢ် အဆၢကတီၢ်န့ၣ် အဝဲန့ၣ် ဘၣ်အိၣ်ဒီးအဖါတံၢ်ဒီးအဝဲဘၣ်မၤသကိးတၢ်, ဒီးဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢအဖါတံၢ်န့ၣ် ခီဖျိလၢအဝဲန့ၣ် မ့ၢ်ဝဲဒၣ် ဘူးတံၢ် အဘူးတံၢ်ဒီးအဖါတံၢ်အဃိသတးဒီး ပကထံၣ်ဘၣ်လၢအဖါတံၢ်န့ၣ် အဝဲလၢအတၢ်မၤသကိးတၢ်ဒီးအဖိဒိၣ်ခွါအပူၤန့ၣ် အဝဲတဟ့ၣ်ဝဲဒၣ် တၢ်မၤလၢ ကဘၣ်မၤဝဲဒၣ်ကလီကလီ, မ့ၢ်တခီန့ၣ်ဟ့ၣ်ဝဲစ့ၢ်ကီးအဘူးအလဲလၢ ဒ်သိးစီၤယၤကိာ်န့ၣ် အဝဲ ဖဲန့ၣ်ဆၢကတီၢ်န့ၣ် အဝဲ သးဆၢန့ၢ်ဒိးန့ၢ်ဘၣ်ဝဲဒၣ် အဖါတံၢ်အဖိဒိၣ်မုၣ်လၢအမ့ၢ်ဝဲဒၣ်နီၢ်ရၤဃ့လးအဃိသတးဒီး အဝဲလဲၤမၤသကိးတၢ်ဒီးအဖါတံၢ် လဲၤအိၣ်လဲၤဆိးဒီးအဖါတံၢ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢ စီၤယၤကိာ်န့ၣ် အဝဲမၤသကိးတၢ်ဒီးအဖါတံၢ်ဒီးအဖါတံၢ်န့ၣ် အတၢ်အိၣ်ဒီးတၢ်အၢၣ်လီၤအီလီၤလၢဒ်သိးကဟ့ၣ်ဝဲဒၣ် တၢ်အဘူးအလဲလၢအမ့ၢ်ဝဲဒၣ်အဖိဒိၣ်မုၣ်တဂၤအသိးန့ၣ် ပကထံၣ်ဘၣ်လၢစီၤယၤကိာ်ဒုန့ၣ် အဝဲမၤဝဲဒၣ်တၢ်သပှၢ်ပှၢ်လီၤ. ဒီးဖဲအဝဲမၤတၢ်ဒီးအဖါတံၢ် အဝဲအိၣ်ဒီးတၢ်အၢၣ်လီၤအီလီၤဒီးအဖါတံၢ်လၢ 7 နံၣ်အဆၢကတီၢ်န့ၣ် ပှဲၤထီၣ်ဆၢကတီၢ်န့ၣ် ဒ်သိးလၢအဝဲကဒိးန့ၢ်ဘၣ်ဝဲဒၣ် တၢ်အဘူးအလဲလၢအမ့ၢ်ဝဲဒၣ် အဖါတံၢ်အဖိဒိၣ်မုၣ်န့ၣ်လီၤ. ဘၣ်ဆၣ်သနာ်က့ဒီးဖဲန့ၣ် ပမ့ၢ်ကွၢ်က့ၤလၢလံာ်စီဆှံပူၤ ပကထံၣ်ဘၣ်က့ၤလၢ အဖါတံၢ်န့ၣ် အဝဲ ဒ်အတၢ်အၢၣ်လီၤအီလီၤအသိးဒု အဝဲမၤဝဲဒၣ်လီၤ. ဘၣ်ဆၣ်သနာ်က့ဒီး ဖဲန့ၣ်န့ၣ် ပကထံၣ်ဘၣ်လၢအဝဲဖျီဝဲဒၣ် အဖိဒိၣ်ခွါစီၤယၤကိာ် ဒီးအဖိဒိၣ်မုၣ်န့ၣ် တမ့ၢ်လၢဒ်မုၢ်ကအဖိဒိၣ်ခွါန့ၣ် တိာ်ပာ်ဝဲဒၣ်လၢအဝဲကဟံးန့ၢ်ဝဲဒၣ်အဖိဒိၣ်မုၣ်လၢအမ့ၢ်ဝဲဒၣ်နီၢ်ရၤဃ့လး ဘၣ်ဆၣ်သနာ်က့ဒီး အဖါတံၢ်န့ၣ် ဖျီအီၤလၢအဖိဒိၣ်မုၣ်လၢအဒိၣ် လၢအမ့ၢ်ဝဲဒၣ်နီၢ်လ့အၤန့ၣ်လီၤ. အဃိသတးဒီး ပထံၣ်ဘၣ်စ့ၢ်ကီး ဒီးပမၤလိဘၣ်စ့ၢ်ကီးလီၤ. စီၤယၤကိာ် အဝဲဘၣ် ဒ်သိး အဝဲကဒိးန့ၢ်ဘၣ်ဝဲဒၣ်အဖါတံၢ်အဖိဒိၣ်မုၣ်အဂီၢ်န့ၣ် အဝဲဘၣ်ဟ့ၣ်လီၤဝဲဒၣ်တၢ်အဘူးအလဲလၢအမ့ၢ်ဝဲဒၣ် တၢ်မၤတၢ် ကဘၣ်မၤသကိးတၢ်ဒီးအဖါတံၢ်, ဒီးတကးဒံးဘၣ်လၢ 7 နံၣ်အတီၢ်ပူၤန့ၣ် အဝဲဘၣ်မၤတၢ်လၢာ်ဂံၢ်လၢာ်ဘါလၢာ်ဆၢလၢာ်ကတီၢ်လီၤ. ဘၣ်ဆၣ်သနာ်က့ဒီး တုၤမ့ၢ်လၢအဝဲ ဒ်အိၣ်ဒီးတၢ်ပညိၣ်လၢကဒိးန့ၢ်ဘၣ်ဝဲဒၣ် အဖါတံၢ်အဖိဒိၣ်မုၣ်လၢနီၢ်ရၤဃ့လး ဘၣ်ဆၣ်သနာ်က့ဒီး အဝဲဒိးန့ၢ်ဘၣ်ဝဲဒၣ်လၢ အဒီပုၢ်ဝဲၢ်မုၣ်အဒိၣ်တဂၤမ့ၢ်နီၤ. အဃိသတးဒီး လၢအအံၤအဝဲအတၢ်လဲၤခီဖျိပူၤနီၤ ကဘၣ်လဲၤခီဖျိဝဲဒၣ် ဒီးတကးဒံးဘၣ်ဒ် အဝဲန့ၣ် ဆၢန့ၢ်ဘၣ်ဝဲဒၣ်လၢ နီၢ်ရၤဃ့လးအသိးန့ၣ်နီၤ အဝဲ ဒ်န့ၣ်အဝဲပကတဲလဲၣ် ဘၣ်မၤကဒီးတၢ်မ့ၢ်နီၤ ဘၣ်မၤကဒီးဝဲဒၣ်အဖါတံၢ်အတၢ်ဖံးတၢ်မၤသ့ၣ်တဖၣ်အသီ 7 နံၣ်. အဃိသတးဒီးပမ့ၢ်ကွၢ်က့ၤန့ၣ်နီၤ ဒ်သိးအဝဲကဒိးန့ၢ်ဘၣ်ဝဲဒၣ် နီၢ်ရၤဃ့လးအဂီၢ်န့ၣ် အဝဲဘၣ်လဲၤခီဖျိဘၣ်ဟ့ၣ်လီၤအသး ဘၣ်ဖံးတၢ်မၤတၢ်န့ၣ် ခဲလၢာ်ခဲဆ့ကအိၣ်ဝဲဒၣ် 14 နံၣ်န့ၣ်လီၤ. အဃိသတးဒီး အအံၤပမ့ၢ်ကွၢ်က့ၤ စီၤယၤကိာ်အဝဲအတၢ်အိၣ်မူအတၢ်လဲၤခီဖျိ ဒ်သိးအဝဲအတၢ်ပနီၣ်အဖီတၢၢ်တခါအံၤန့ၣ် ကတုၤအိၣ်ဝဲအဂီၢ်န့ၣ် အဝဲဘၣ်ဟ့ၣ်လီၤအသး လၢာ်ဆၢလၢာ်ကတီၢ် ဒီးတကးဒံးဘၣ်နီၤ အအံၤပမ့ၢ်ကွၢ်က့ၤန့ၣ် ခီဖျိလၢမ့ၢ်ဝဲဒၣ်လၢ တၢ်ဂ့ၢ်လၢအမ့ၢ်ဝဲဒၣ်တၢ်အဲၣ် တၢ်အဲၣ်နီၢ်နီၢ်အဃိသတးဒီး ပထံၣ်ဘၣ်လၢအဝဲဟ့ၣ်လီၤအသးကဲဝဲဒၣ်န့ၣ်လီၤ. မ့တမ့ၢ်လၢတၢ်အဲၣ်ဘၣ်ဒီးပဝဲသ့ၣ်တဖၣ်ဒုန့ၣ် တမ့ၢ်လၢ ဒ်သိးပကတုၤလၢပတၢ်ပနီၣ်အဖီတၢၢ်နီၤ ပတၢ်မၤနၢၤအဖီတၢၢ်အဂီၢ်န့ၣ် တမ့ၢ်တၢ်လၢအညီလၢပဂီၢ်ဘၣ်နီၤ ပကဘၣ်ဟ့ၣ်လီၤပတၢ်အိၣ်မူပတၢ်ဂံၢ်တၢ်ဘါသ့ၣ်တဖၣ်အံၤန့ၣ် ဘၣ်ဆၣ်သနာ်က့ဒီးပထံၣ်ဘၣ်က့ၤလၢစီၤယၤကိာ်အဝဲမ့ၢ်ဝဲဒၣ်ပှၤတဂၤလၢ လၢတၢ်အဲၣ်နီၢ်နီၢ်အဃိသတးဒီး အဝဲမ့ၢ်ပှၤတဂၤလၢဟ့ၣ်လီၤအသး လၢအဖါတံၢ်အတၢ်ဖံးတၢ်မၤပူၤ ဒ်သိးအဝဲကတုၤအိၣ်ထီၣ်ဘၣ်က့ၤလၢအတၢ်မၤနၢၤအဖီတၢၢ်န့ၣ်လီၤ. အဃိသတးဒီး ပဟံးန့ၢ်က့ၤသးအတၢ်ဂံၢ်တၢ်ဘါသ့စ့ၢ်ကီးလၢ ပပၢ်စီၤယၤကိာ်တဂၤအံၤအအိၣ် အဝဲမ့ၢ်ပှၤတဂၤလၢ ခီဖျိလၢ ပကတဲလဲၣ် လၢတၢ်အဲၣ် နီၢ်နီၢ်အဃိသတးဒီးအဝဲန့ၣ် ဃ့ၢ်သဘျိးဝဲဒၣ်ဆူအတၢ်မၤနၢၤအဖီတၢၣ် ဒ်အဝဲတိာ်ပာ်ဝဲဒၣ်အဖီတၢၣ်အသိးန့ၣ် အဝဲတုၤဝဲဒၣ်န့ၣ် ပကထံၣ်ဘၣ်လၢခီဖျိလၢကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါ ကစၢ်ယွၤဆှၢအီၤအဃိသတးဒီး အဝဲမၤန့ၢ်ဘၣ်ဝဲဒၣ်န့ၣ်လီၤ. အဃိသတးဒီး ပှၤခံဂၤတဂၤလၢပဟံးန့ၢ်သကိးက့ၤ သးအတၢ်ဂံၢ်တၢ်ဘါသ့ဝဲဒၣ်န့ၣ်လီၤ. ဒီးမ့မ့ၢ်ပှၤသၢဂၤတဂၤဒီးအကတၢၢ်တဂၤဒုန့ၣ် မ့ၢ်ဝဲဒၣ် စီၤယိၤသးန့ၣ်လီၤ. စီၤယိၤသးအဂ့ၢ်စ့ၢ်ကီး ထီဘိဒီးထီဘိန့ၣ် ပသ့ၣ်ညါတ့ၢ်လံ ပမၤလိတ့ၢ်လံနီၤ. အဝဲအတၢ်အိၣ်မူပူၤန့ၣ် ပမ့ၢ်ကွၢ်က့ၤန့ၣ် ဖဲအဝဲ ဒိးန့ၢ်ဘၣ်ဝဲဒၣ်တၢ်မံမီၢ် အဆၢကတီၢ်န့ၣ် လၢအတၢ်မံမီၢ်ပူၤဒုန့ၣ် ဘၣ်တၢ်ဖးဖျါထီၣ်ဒုန့ၣ် အဝဲန့ၣ် မုၢ်တနံၤကကဲထီၣ်ဘၣ်ဝဲဒၣ်စီၤပၤ ဒီးကကဲထီၣ်ဘၣ်ဝဲဒၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢကဘၣ်ပၢဘၣ်တၢ်လီၤ. ဘၣ်ဆၣ်သနာ်က့ဒီး ဒ်သိးအဝဲအတၢ်မံမီၢ်တခါအံၤ ပကတဲလဲၣ် အတၢ်မၤနၢၤအဖီတၢၣ်တခါအံၤ ကလၢထီၣ်ပှဲၤထီၣ်ဝဲဒၣ်အဂီၢ်န့ၣ် အဝဲစ့ၢ်ကီးဘၣ်လဲၤခီဖျိတၢ်အိၣ်မူအထီၣ်အလီၤသ့ၣ်တဖၣ် အါအါကလဲာ်န့ၣ်လီၤ. ဒီးပမ့ၢ်ကွၢ်က့ၤအဝဲအ background ဒုန့ၣ် ပကထံၣ်ဘၣ်လီၤ လၢအတၢ်အိၣ်မူပူၤ မ့မ့ၢ်ပှၤတဂၤလၢအပၢ်အဲၣ်အီၤ ဒိၣ်ဒိၣ်အါအါဘၣ်ဆၣ်သနာ်က့ဒီး ပှၤလၢအသူၣ်ဟ့သးဟ့အီၤန့ၣ် မ့ၢ်ဝဲဒၣ်အဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဃိသတးဒီး အဝဲအတၢ်အိၣ်မူစ့ၢ်ကီး တမ့ၢ်တၢ်လၢအညီဘၣ်, ဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီး တၢ်သူၣ်က့ၣ်သးကါ တၢ်သူၣ်ဟ့သးဟ့သ့ၣ်တဖၣ် ခီဖျိဒီပုၢ်ဒီဝဲၢ်သ့ၣ်တဖၣ် အတၢ်သူၣ်က့ၣ်သးကါအဃိသတးဒီး ဘၣ်တၢ်ဆါလီၤအိၣ်ကွံာ်အီၤတဆီဘၣ်တဆီ ဒီးအဝဲ ကဘၣ်လဲၤကဲကုၢ်လၢပှၤထံပှၤကီၢ် ဒီးတကးဒံးဘၣ်လၢအတၢ်လဲၤကဲကုၢ်ပူၤဒၣ်လဲာ်န့ၣ် အဝဲဘၣ်ကွၢ်ဆၢၣ်မဲာ်ဒီးတၢ်လ့ပစီသ့ၣ်တဖၣ် ခီဖျိလၢအဟံၣ်ကစၢ်အမုာ် အတၢ်လ့ပစီအဃိသတးဒီးအဝဲန့ၣ် တဆီဘၣ်တဆီ ဘၣ်တုၤဆူဃိာ်ပူၤ ဘၣ်နုာ်လီၤဝဲဒၣ်ဆူဃိာ်ပူၤ ဒီးအဃိသတးဒီးပမ့ၢ်ကွၢ်က့ၤအဝဲတၢ်အိၣ်မူ တၢ်အထီၣ်အလီၤသ့ၣ်တဖၣ်စ့ၢ်ကီး ကဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်ဒၣ်န့ၣ် တမ့ၢ်တၢ်လၢအညီဘၣ်. အဝဲဘၣ်လဲၤ ဘၣ်တူၢ်ဘၣ်ဝဲဒၣ် တၢ်တဆီဘၣ်တဆီ ဒ်သိးအဝဲကတုၤဝဲဒၣ်ဆူ အဖီတၢၣ်အဂီၢ်န့ၣ် အဝဲဘၣ်လဲၤခီဖျိစ့ၢ်ကီး တၢ်လဲၤခီဖျိသ့ၣ်တဖၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤ စီၤယိၤသးအတၢ်အိၣ်မူန့ၣ် ဖဲအဝဲအကဲထီၣ်စီၤပၤအဆၢကတီၢ်ဒုန့ၣ် အဝဲအသးအိၣ်ဝဲဒၣ် 30 လံန့ၣ်လီၤ. အဃိသတးဒီး လၢအဝဲအတၢ်အိၣ်မူစးထီၣ်လၢ အဝဲအတၢ်မံမီၢ် ဒီးတုၤလီၤဆူအဝဲ ကဲထီၣ်စီၤပၤန့ၣ် ပကထံၣ်ဘၣ်လၢအဝဲဘၣ်လဲၤခီဖျိစ့ၢ်ကီး တၢ်အိၣ်မူလၢအဘၢၣ်စၢၤန့ၣ် ယံာ်ဝဲဒၣ် တံာ်တာ်ဝဲဒၣ် 13 နံၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ် ပဟံးန့ၢ်က့ၤတၢ်မၤလိသ့ဝဲဒၣ်လၢပခိၣ်ပနၢ်သ့ၣ်တဖၣ်အံၤအအိၣ် ဒ်သိးအဝဲသ့ၣ်တဖၣ်န့ၣ် အတၢ်အိၣ်မူ ကတုၤဝဲဒၣ်ဆူအဖီတၢၣ် ဒ်ကစၢ်ယွၤအိၣ်ဒီးတၢ်အၢၣ်လီၤဒီးအဝဲသ့ၣ်တဖၣ်အသိးန့ၣ် ဒ်သိးအဝဲသ့ၣ်တဖၣ်ကတုၤဆူဖီတၢၣ်တမ့ၢ်တၢ်လၢအညီဘၣ်. ကဘၣ်လဲၤခီဖျိဝဲဒၣ်တၢ်လၢအဘၢၣ်စၢၤသ့ၣ်တဖၣ်န့ၣ် အိၣ်ဝဲဒၣ်တၢ်အိၣ်မူအထီၣ်လီၤသ့ၣ်တဖၣ်န့ၣ် အိၣ်ဝဲဒၣ်အါမး. အဃိသတးဒီးပဝဲသ့ၣ်တဖၣ်စ့ၢ်ကီး မုၢ်မဆါတနံၤညါအံၤနီၤ ပအိၣ်မူလၢဟီၣ်ခိၣ်န့ၣ်နီၤ ပတၢ်လဲၤခီဖျိသ့ၣ်တဖၣ်နာ်က့ကအိၣ်လီၤ. ဒ်ပအိၣ်ဒီးပတၢ်တိာ်ပတၢ်ပညိၣ် ဒ်ပအိၣ်ဒီးပတၢ်မုၢ်လၢ် ဒီးပဝဲသ့ၣ်တဖၣ်ပပာ်လီၤဝဲဒၣ်ပဖီတၢၣ်န့ၣ် ကအိၣ်ဝဲဒၣ်ဂၤမံၤဂၤမံၤလီၤ. ဘၣ်ဆၣ်သနာ်က့ဒီး ဒ်သိးပကတုၤဆူ ပတၢ်အိၣ်မူနီၤ ပတၢ်မၤနၢၤအဖီတၢၣ်တခါအံၤအဂီၢ်န့ၣ် ပကဘၣ်သ့ၣ်ညါလၢ ပဝဲသ့ၣ်တဖၣ်န့ၣ် ပကဘၣ်လဲၤခီဖျိစ့ၢ်ကီး တၢ်အိၣ်မူအထီၣ်အလီၤသ့ၣ်တဖၣ်န့ၣ်လီၤ. အဃိသတးဒီး ပသုတမ့ၢ်ပှၤသ့ၣ်တဖၣ်လၢ ဖဲပလဲၤခီဖျိကွၢ်ဆၢၣ်မဲာ်ဒီး တၢ်အိၣ်မူအထီၣ်အလီၤဆၢကတီၢ်န့ၣ် ပသုတဟ့ၣ်တၢ်အရှုံးတဂ့ၤ. ဒ်သိးပကဒိးန့ၢ်ဘၣ်တၢ်မၤနၢၤအဖီတၢၣ်အဂီၢ်အသိးန့ၣ် ပကမ့ၢ်ပှၤသ့ၣ်တဖၣ်လၢဃ့ၢ်သဘျိးဝဲဒၣ် လၢ ပတၢ်အၢၣ်လီၤဒီးကစၢ်ယွၤ ဒီးပတၢ်နာ်န့ၢ်ကစၢ်ယွၤလၢလၢပှဲၤပှဲၤအဖီခိၣ်န့ၣ်လီၤ. အဃိသတးဒီးဒ်လံာ်ဖံလံးပံးအဆၢဒိၣ် 3 အဆၢဖိ 14 စံးဘၣ်ပှၤလၢ ဒ်သိးပကတုၤလၢပဖီတၢၣ်အဂီၢ်န့ၣ် ပကဘၣ်ဃ့ၢ်သဘျိးဆူပဖီတၢၣ် ဒီးပကဘၣ်ကွၢ်ထီၣ်တၢ်လၢမူခိၣ်အကစၢ်တဂၤအတၢ်ကိးပှၤန့ၣ်လီၤ. အဃိသတးဒီး အအံၤန့ၣ် ပဝဲသ့ၣ်တဖၣ်ပမၤလိသကိးဝဲဒၣ်လၢအမ့ၢ်ဝဲဒၣ် ပကတုၤဆူပတၢ်မၤနၢၤအဖီတၢၣ်အဂီၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢဃ့ၢ်သဘျိးဝဲဒၣ်သပှၢ်ပှၢ်န့ၣ်လီၤ. ဒီးလံာ်ခံတံၤမသ့းအဆၢဒိၣ် 4 အဆၢဖိ 6 ဒီး 8 ပူၤန့ၣ် ပကထံၣ်ဘၣ်လၢ တၢ်ခ့တၢ်ပှၤအတၢ်မၤလၢနမၤအီၤန့ၣ် မၤလၢလၢပှဲၤပှဲၤတက့ၢ်. တၢ်ဒုးလၢအဂ့ၤန့ၣ် ယဒုးလံ, တၢ်ဃ့ၢ်န့ၣ်ယဃ့ၢ်လံ, ယပၢၤဃာ်တၢ်နာ်န့ၣ်လံ. အဃိသတးဒီး ပဝဲသ့ၣ်တဖၣ် လၢပတၢ်အိၣ်မူပူၤ လၢတၢ်သးခုကစီၣ်အတၢ်ဖံးတၢ်မၤအပူၤမ့ၢ်ဂ့ၤ, ပဝဲသ့ၣ်တဖၣ်ပကဘၣ်လဲၤခီဖျိဒီးပကဘၣ်ဃ့ၢ်သဘျိးဝဲဒၣ်, ဒီးဒ်ပအိၣ်ဒီးပတၢ်မၤနၢၤပတၢ်ပနီၣ်အဖီတၢၣ်အသိးန့ၣ် ပကမ့ၢ်ပှၤသ့ၣ်တဖၣ်လၢမၤအဂ့ၤကတၢၢ်, ဒီးမုၢ်တနံၤန့ၣ် ကစၢ်ယွၤန့ၣ် အဝဲကတဲာ်ကတီၤဃာ်န့ၢ်ပှၤတၢ်ဆိၣ်ဂ့ၤ တၢ်ဘျုးတၢ်ဖှိၣ်လၢပတၢ်အိၣ်မူအဂီၢ်လၢလၢပှဲၤပှဲၤန့ၣ်လီၤ. အဃိသတးဒီးဒ်လံာ်မးသဲအဆၢဒိၣ် 25 အပူၤ ပာ်ဖျါန့ၢ်ပှၤလၢကုၢ်လၢအဂ့ၤတဂၤ ဒီးအကလုၢ်တီတဂၤန့ၣ် အတၢ်န့ၢ်သါအဃံအလၤန့ၣ်မ့ၢ်ဝဲဒၣ် အဝဲအတၢ်ဃ့ၢ်သဘျိးဝဲဒၣ်ဆူ တၢ်မၤနၢၤအဖီတၢၣ် လၢလၢပှဲၤပှဲၤအဃိသတးဒီး ပထံၣ်ဘၣ်လၢကုၢ်လၢအဂ့ၤ ကစၢ်ယွၤန့ၣ်ပာ်ပနီၣ်ဝဲဒၣ် ဒီးကစၢ်ယွၤန့ၣ်အၢၣ်လီၤအီလီၤဝဲဒၣ်လၢ ကုၢ်လၢအကလုၢ်တီတဂၤ ကလဲၤနုာ်ဝဲဒၣ်ဆူတၢ်လၢတၢ်ပှဲၤပူၤအသိးန့ၣ် ပဝဲသ့ၣ်တဖၣ်စ့ၢ်ကီး လၢပတၢ်အိၣ်မူပတၢ်လဲၤခီဖျိပူၤ ပကဘၣ် ဃ့ၢ်ဝဲဒၣ်, ဒ်ပမ့ၢ်ပှၤဃ့ၢ်တၢ်ဖိအသးဒီး ပကဘၣ်ဃ့ၢ်ဝဲဒၣ်လီၤ, ပကဘၣ်လဲၤဝဲဒၣ်လီၤ. အဃိသတးဒီး လၢပတၢ်လဲၤပတၢ်ဃ့ၢ်အပူၤန့ၣ် တၢ်လဲၤခီဖျိသ့ၣ်တဖၣ်, တၢ်ဆီၣ်သနံးသ့ၣ်တဖၣ်ဒုးကအိၣ်ဝဲဒၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး ဒ်ပအိၣ်ဒီး ပဖီတၢၣ်အသိးန့ၣ် ပကဒိးန့ၢ်ဘၣ်တၢ်လၤတၢ်ကပီၤ ပကဒိးန့ၢ်ဘၣ်တၢ်မၤနၢၤအဂီၢ်ဒုန့ၣ် ပကဘၣ်လဲၤဝဲဒၣ်သပှၢ်ပှၢ်န့ၣ်လီၤ. အဃိသတးဒီး တုၤမ့ၢ်လၢပတုၤဆူပဖီတၢၣ်ဒုဒီး ပကဒိးန့ၢ်ဘၣ်က့ၤ ခိၣ်သလုး အတၢ်ဃံတၢ်လၤသ့ၣ်တဖၣ် ခီဖျိလၢ တၢ်မၤလၤကပီၤပှၤ အဒိၣ်ကတၢၢ်ဒုဒီး ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ဒု ပတၢ်မၤနၢၤအဖီတၢၣ်ဒုန့ၣ် ကဘၣ်မ့ၢ်ဝဲဒၣ် တၢ်လၢပကဘၣ်တုၤအိၣ်ထီၣ်ဘၣ်ဝဲဒၣ်လၢ ပကစၢ်ယွၤအအိၣ် အဃိသတးဒီး မ်ပကမ့ၢ်ပှၤသ့ၣ်တဖၣ်လၢ မၤသပှၢ်ပှၢ် ဒီးပကဂုာ်ကျဲးစၢး ဒီးပသုတမ့ၢ်ပှၤသ့ၣ်တဖၣ်လၢဟ့ၣ်တၢ်အရှုံးလၢကျဲတဝာ်တဂ့ၤ. မ့ၢ်တခီန့ၣ် ဒ်သိးပကတုၤအိၣ်ဆူပပၢ်ကစၢ်ယွၤအခီၣ်ထံးဒုန့ၣ် ပကမ့ၢ်ပှၤသ့ၣ်တဖၣ်လၢ ပကဘၣ်ဃ့ၢ်ဝဲဒၣ်သပှၢ်ပှၢ်န့ၣ်လီၤ. အဃိသတးဒီး ဂီၤဒီးကတီၢ်နၣ်ရံၣ်အံၤ လၢပတၢ်ဟ့ၣ်ဂံၢ်ဟ့ၣ်ဘါ ဒီးပတၢ်ဒုးသ့ၣ်နီၣ်ထီၣ်သကိးက့ၤပသးလၢအမ့ၢ်ဝဲဒၣ် တၢ်မၤနၢၤအဖီတၢၣ်ဒုန့ၣ် ဒ်သိးပဝဲသ့ၣ်တဖၣ် ပကဒိးန့ၢ်ဘၣ်အဂီၢ်ဒု ပကဘၣ်လဲၤဝဲဒၣ် ဒီးလၢပတၢ်လဲၤအပူၤဒု တၢ်လဲၤခီဖျိသ့ၣ်တဖၣ်ဒုကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး မုၢ်နံၤခံကတၢၢ်ဒီးတုၤမ့ၢ်ပတုၤဆူပဖီတၢၣ်ဒီး ပကဒိးန့ၢ်ဘၣ်က့ၤဝဲဒၣ် တၢ်မၤလၤကပီၤ တၢ်ဃံတၢ်လၤလၢအမ့ၢ်ဝဲဒၣ် ခိၣ်သလုးလၢကစၢ်ယွၤကဟ့ၣ်န့ၢ်သါပှၤန့ၣ်လီၤ. အဃိသတးဒီး ဂီၤဒီးကတီၢ်နၣ်ရံၣ်အံၤ ပဟံးန့ၢ်က့ၤသးတၢ်ဂံၢ်တၢ်ဘါ ဒီးယနာ်သပှၢ်တၢၢ်လၢပဝဲကိးဒ်နီၢ်ဂၤဒဲး ပကဟံးန့ၢ်က့ၤတၢ်ဂံၢ်တၢ်ဘါလၢပခိၣ်ပနၢ်သ့ၣ်တဖၣ် လၢလံာ်စီဆှံပူၤမ့ၢ်ဂ့ၤ ဒီးလၢတၢ်ချၢပူၤလၢတၢ်လဲၤခီဖျိသ့ၣ်တဖၣ်အဖီခိၣ်စ့ၢ်ကီး ပထံၣ်ဘၣ်လၢပအိၣ်ဒီးပခိၣ်ပနၢ်သ့ၣ်တဖၣ်လၢအဝဲသ့ၣ်တဖၣ်အတၢ်အိၣ်မူ အတၢ်လဲၤခီဖျိသ့ၣ်တဖၣ်န့ၣ် ပဟံးန့ၢ်က့ၤဝဲဒၣ်သးအတၢ်ဂံၢ်တၢ်ဘါသ့ တၢ်မၤလိသ့ဝဲဒၣ်အသိးအဃိသတးဒီး ဂီၤဒီးကတီၢ်နၣ်ရံၣ်အံၤ လၢပတၢ်ဟ့ၣ်ဂံၢ်ဟ့ၣ်ဘါ ဒီးပတၢ်ဟ့ၣ်ခီဟ့ၣ်နီၤက့ၤ လၢလံာ်စီဆှံပူၤ ပပၢ်သၢဂၤအတၢ်အိၣ်မူန့ၣ် ပကဟံးန့ၢ်က့ၤတၢ်အဂ့ၤ ဒီးပကဟံးန့ၢ်က့ၤတၢ်အိၣ်မူ ခီၣ်တဃာ်လၢပကဘၣ်လဲၤခီဖျိခါဆူညါအပူၤန့ၣ် မ့ၢ်ဝဲဒၣ်ယတၢ်ဟ့ၣ်ဂံၢ်ဘါ ဒီးယတၢ်ဒုးသ့ၣ်နီၣ်ထီၣ်လိာ်သကိးက့ၤပသးတဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပဝဲယွၤပှၤဂီၢ်မုၢ် ဒီးကစၢ်ယွၤကဒုးနၢ်ပၢၢ်အါထီၣ်ဘၣ်က့ၤပှၤလၢ ကလုၢ်ကထါတၢ်မ့ၢ်တၢ်တီလၢပတၢ်အိၣ်မူခါဆူညါန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပပုၢ်ဒ့မုၣ်သရၣ်မုၣ် လၢတဂီၤညါအံၤ အဝဲလုၢ်အီၣ်လုၢ်အီပှၤ ဟ့ၣ်ဂံၢ်ဘါပှၤ ခီဖျိယွၤအကလုၢ်ကထါ လၢပဝဲကိးဂၤဒဲးန့ၣ်ဒီး ပအိၣ်ဒီးပဖီတၢၣ်ဒၣ်ဝဲစုာ်စုာ်လီၤ. ယဟဲဘါယွၤလၢဂီၤထၢၣ်သၢတၢ်ဘါန့ၣ်န့ၣ်ဒီး ယဟဲန့ၣ် ယတပာ်သူၣ်ပာ်သးလၢ တၢ်လဲၤတၢ်က့ၤကျဲန့ၣ်န့ၣ် တၢ်ကီတၢ်ခဲကအိၣ်ဘၣ်. ပှၤတနီၤနီၤန့ၣ်န့ၣ်ဒီး ကိၢ်တၢ်လၢယဂီၢ် ဘၣ်ယိၣ်တၢ်လၢယဂီၢ်, တဲဒၣ်ဒ်အံၤ, နအိၣ်လၢသရၣ်မုၣ်မုၣ်ဒါဟံၣ်ဒီး နဟဲဘါယွၤန့ၣ် ပှၤကလူးန phone, ပှၤကလူးနထၢၣ်, နကလီၤဃံၤ, တၢ်ဘၣ်ယိၣ်ရၢန့ၣ်န့ၣ်ဒီး ပှၤအိၣ်လၢယခိၣ်ယဃၢၤသ့ၣ်တဖၣ်န့ၣ်န့ၣ်ဒီး အိၣ်ဒီးတၢ်ကိၢ်တၢ်ဂီၤသ့ၣ်တဖၣ်လီၤ. ယဲယၤန့ၣ်န့ၣ်ဒီး တချုးလၢယဟဲန့ၣ်န့ၣ်ဒီး ယဘါထုကဖၣ်အးလီၤသးလၢကစၢ်ယွၤအစုပူၤ, ဒီးယဟဲလၢတၢ်သူၣ်ဖှံသးညီအပူၤတဂၤလီၤ. ဒီးယသးအပူၤန့ၣ် ယတတွေးကိၢ်တွေးဂီၤတၢ်နီတမံၤဘၣ်. ဒီးပှၤတဲယၤဒ်န့ၣ်အဃိန့ၣ်ဒီး ယဆိကမိၣ်လီၤ. ဒီး phone ဖိတဖျၢၣ်ဒီးမံသးလီၤဒီးကဆံးမစါဝဲ, ဒီးဒ်န့ၣ်အသိးထၢၣ်န့ၣ်န့ၣ် အိၣ်ဒၣ်လီၤလံာ်စီဆှံဖိတဘ့ၣ်ဒီး တၢ်စံၣ်တဲၤတဲလီၤဖိတဘ့ၣ်လီၤ. မံဆံးဒီးဆံးမစါဝဲ ယသးအပူၤဒ်န့ၣ်, ယသးန့ၣ်န့ၣ် အိၣ်ဒၣ်လီၤလၢယမ့ၢ်ဟဲဘူၣ်ဘၣ်ဘါဘၣ်ယွၤလၢဂီၤထၢၣ်သၢတၢ်ဘါ ဒီးအးလီၤဘၣ်သးလၢကစၢ်ယွၤအစုပူၤန့ၣ်န့ၣ်ဒီး ဒီနံၤကျၢၤန့ၣ် ယသးန့ၣ်မုာ်လီၤ. ဒ်န့ၣ် ဘၣ်ဆၣ်သနာ်က့ဒီး ပှၤလၢယခိၣ်ယဃၢၤသ့ၣ်တဖၣ်န့ၣ်န့ၣ် တၢ်ကိၢ်တၢ်ဂီၤဘၣ်အီၤ ဘၣ်မနုၤန့ၣ်န့ၣ် ယဲယမ့ၢ်ဟးဟးန့ၣ်တဘျီန့ၣ် ယလီၤဃံၤမ့ၢ်နီၤ, ယလီၤဃံၤနာ်သက့န့ၣ်န့ၣ် ယမ့ၢ်လီၤဃံၤနာ်သက့န့ၣ်န့ၣ်ဒီး ယမၤ praise the Lord လီၤ. ဘၣ်မနုၤန့ၣ်န့ၣ်ဒီး အန့ၣ်န့ၣ် ယခီၣ်လ့ၢ်ခိၣ်န့ၣ်ဆါ ဝံၤဒဲဒဲဒီး ယမ့ၢ်ဟးန့ၣ်န့ၣ် တၢ်ဘူးယသး, ဘၣ်ဆၣ်သနာ်က့ဒီး ခီဖျိလၢယအိၣ်ဒီးယဖီတၢၣ် လၢယမ့ၢ်ဟဲဘၣ်လၢသရိာ် ဒီးဟဲရ့လိာ်မုာ်သကိးသးဒီးဘူၣ်သကိးဘါသကိးယွၤဒီး ဟံးန့ၢ်သးအတၢ်ဂံၢ်တၢ်ဘါဘျီန့ၣ်န့ၣ်ဒီး ယသးအဂံၢ်ဘါန့ၣ်ဆူၣ်ထီၣ်အဃိန့ၣ် ယခီၣ်လ့ၢ်ခိၣ်ဆါဒီး ယတသ့ၣ်ညါညါလၢ တၢ်ဘူးယသးနာ်က့ဒီး ယတနၢ်ပၢၢ်လၢၤလၢၤဘၣ်. အဃိန့ၣ်န့ၣ်ဒီး ပဝဲကိးဂၤဒဲးန့ၣ် ယနာ်လၢ ပအိၣ်လၢကစၢ်ယွၤအခီၣ်ထံးမဲာ်ညါစ့ၢ်ကီးန့ၣ်ဒီး ပကအိၣ်ဒီး ပတၢ်တိာ်ပဖီတၢၣ်ဂၤမံၤဂၤမံၤလီၤ. အဃိန့ၣ်န့ၣ်ဒီး ပပာ်ပသးတဖျၢၣ်ဃီလၢကစၢ်ယွၤအခီၣ်ထံးအမဲာ်ညါလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤဒ်သိးအဃိဒီး ယနာ်လၢ ခီဖျိလၢပဟဲဒီးအးလီၤဘၣ်ပသးလၢကစၢ်ယွၤအစုပူၤ, ခီဖျိလၢပနၢ်ဟူဘၣ်ယွၤအကလုၢ်ကထါဆှံဆှံ ဖျိဖျိဖျါဖျါအဃိဒီး ပကမၤန့ၢ်သးအတၢ်ဂံၢ်တၢ်ဘါ သပှၢ်ကတၢၢ်လီၤ. တုၤတၢ်ဆၢကတီၢ်ဘၣ်န့ၣ် ပဂဲၤဆၢထၢၣ်ဒၣ်ပဝဲလီၤ. မတၤမးတဘၣ်ကိးဂဲၤဆၢထၢၣ်ပှၤဘၣ်. အဃိန့ၣ်န့ၣ်ဒီး ပမ့ၢ်ပာ်သူၣ်ပာ်သးလၢတၢ်ဂ့ၢ်တမံၤအံၤန့ၣ် ယနာ်လၢ ပဟဲလၢတၢ်ဘါယွၤသရိာ်န့ၣ်မုာ်, ပဟဲလၢတၢ်ဘါယွၤသရိာ်န့ၣ်တုၤလီၤ. အဒိၣ်အန့ၣ် ယစံးဘျုးဘၣ်က့ၤဝဲဒၣ် ပညါစီၤခုၣ်ဂ့ၤဖံလီၤ. လၢညါတချုးလၢတၢ်အိၣ်ဖှိၣ်ကဲထီၣ်န့ၣ် တၢ်မၢလီၤအခါန့ၣ်န့ၣ်ဒီး အိၣ်ဒၣ်ပှၤဟဲဘါယွၤဒီးချံလီၤခီၣ် ဘါယွၤတဂၤဝံၤတဂၤဒီးက့ၤလီၤ. ခဲအံၤန့ၣ်န့ၣ်ဒီး အဝဲပထံၣ်ဘၣ်လၢပသိးပကျါလၢ ပဝဲဖိလံၤတဖၣ်သိးကျါန့ၣ်န့ၣ်ဒီး မ့ၢ်တၢ်ဂံၢ်တၢ်ဘါလၢပဂီၢ်လီၤ. လၢညါန့ၣ်န့ၣ်ဒီး တဘျီဘျီန့ၣ် ပသးစၢ်မ့ၢ်နီၤ, ပအိးထီၣ်တြဲၤ ချုးအခါချုး တချုးအခါတချုး အဝဲဒၣ်ဒီး သးမ့ၢ်ဟဲန့ၣ် ပမ့ၢ်တအိးထီၣ်တြဲၤဘျီန့ၣ် သးဘါလီၤယွၤလီၤလၢတြဲၤခီၣ်ထံးဒီးသးက့ၤလီၤ. အအံၤတဘျီန့ၣ်န့ၣ် တလိၣ်လၢဘၣ်ခီလဲၤလၢတြဲၤခီၣ်ထံးဘၣ်. ဟဲတုၤလၢသရိာ်ပူၤမးတကးဘၣ်န့ၣ်န့ၣ်ဒီး ဆ့ၣ်နီၤဘၣ်ဂ့ၤဘၣ်ဘၣ် ဒီးဒိကနၣ်ဘၣ်ယွၤအကလုၢ်ကထါလၢလၢပှဲၤပှဲၤ. အဃိဒီးဆၢမုၢ်လၢ်လၢတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီးနီၤ, လၢညါစ့ၢ်ကီးန့ၣ်န့ၣ်ဒီး ပတံၤအဲကလၤပၢ်ညါ အဲကလၤမူရၢန့ၣ် ဖဲန့ၣ်အခါအသးစၢ်ဒံး ဒီးဟးထီၣ်အလီၢ်ကဲဒံး အဝဲသ့ၣ်တဖၣ်န့ၣ် dawn prayer န့ၣ်န့ၣ် ဟဲကိးမုၢ်ဂီၤဒဲး ဒီးဟဲကွၢ်စိပှၤ. ခဲအံၤမ့ၢ်ပတၢ်အိၣ်ဖှိၣ်သရၣ်န့ၣ်န့ၣ်ဒီး မ့ၢ်တၢ်အိၣ်ဖှိၣ်သူၣ်က့သးပှၢ်ရၢန့ၣ် ဟဲကွၢ်စိအီၤတုၤအတတုၤအတဲတဘၣ်ဘၣ်. မ့မ့ၢ်လၢပစိၤအခါန့ၣ်န့ၣ်ဒီး ပထံၣ်ဘၣ်လၢပတံၤထူအဲၣ်ဖိပၢ် ဒီးဒ်န့ၣ်အသိး ပတံၤအဲကလၤပၢ်ညါ အဲကလၤမူ ဒီးပညါဟုမုၢ်မုၢ်တံၤဟုမုၢ်ပၢ်ရၢန့ၣ်န့ၣ် အဝဲသ့ၣ်မ့ၢ်ဟဲဘါဂီၤထၢၣ်သဲတၢ်ဘါဘျီန့ၣ် ဟဲကွၢ်စိပှၤ မ့ၢ်သုအီၣ်ဘၣ်ဒ်လဲၣ် သုအိၣ်ဘၣ်ဒ်လဲၣ်နီၤ. ခီမီန့ၣ်န့ၣ်ဒီး ပဝဲပှၤမၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်ဒီး ပလိၣ်ဘၣ်လီၤတၢ်အဲၣ်တၢ်ကွံတၢ်ကဟုကယာ်လီၤ. ပမ့ၢ်ထံၣ်ဘၣ်တၢ်အိၣ်ဖှိၣ်သူၣ်က့သးပှၢ် သူၣ်ဘီၣ်သးစၢ်သ့ၣ်တဖၣ်န့ၣ်န့ၣ်ဒီး ပသးန့ၣ်ခု, ပဂံၢ်ပဘါအိၣ်, မၤအသးဒီး ခီမီန့ၣ်န့ၣ်ဒီး ပသးအသဟီၣ်န့ၣ်ဆူၣ်ထီၣ် လၢတၢ်မၤတၢ်သးခုကစီၣ်တၢ်ဖံးတၢ်မၤလီၤ. အဃိဒီး ဆၢမုၢ်လၢ်လၢမုၢ်တနံၤန့ၣ်န့ၣ်ဒီး မိၢ်ပၢ်သူၣ်က့သးပှၢ် တၢ်အိၣ်ဖှိၣ်ခိၣ်နၢ်တဖၣ်နီၤ ပဘါယွၤလၢဟံၣ်ဒုးမ့ၢ်ဒၣ်ကယဲၢ်ဘၣ်ဆၣ်သနာ်က့ဒီး ယဆိကမိၣ်လၢပမ့ၢ်ဟဲဘါယွၤလၢ သရိာ်ပူၤန့ၣ်န့ၣ် ပိာ်ပြီးတော့ အဆင်ပိုပြေနီၤ. ဘၣ်မနုၤန့ၣ် ပနၢ်ဟူဘၣ်ကစၢ်ယွၤအကလုၢ်ကထါဆှံဆှံ, ယဘါယွၤလၢန့ၣ်န့ၣ် ယဘါယွၤလၢဟံၣ်န့ၣ် အဆင်တပြေဘၣ်. ဘၣ်မနုၤန့ၣ်န့ၣ် တဘျီန့ၣ် line တမံဘၣ်, တဘျီန့ၣ်န့ၣ်ဒီးပှၤဟဲကိးတၢ်, ပှၤကတိၤတၢ်, ဘျီန့ၣ် ယသးန့ၣ်ဘၣ်တံာ်တာ်. အဃိန့ၣ်န့ၣ် ယဆိကမိၣ်တဘျီခံဘျီလံ, ယကဘါယွၤလၢဟံၣ်လီၤ. တၢ်ဘှံးတၢ်ဘှီးလီၤ. ဘၣ်ဆၣ်သနာ်က့န့ၣ်န့ၣ် ခီမီန့ၣ် မၤအသးလၢအဆင်တပြေဘၣ်. တၢ်နဘါယွၤလၢ line ဖီခိၣ်တခါဒၣ် နကတိၤတၢ်ဒီးန့ၢ်အီၤလီၤန့ၣ်, နအီၣ်မ့ၤဒီးသ့အီၤလီၤန့ၣ်, နဖီအီၣ်တၢ်ဒီးသ့အီၤလီၤန့ၣ်, နာ်က့န့ၣ်န့ၣ် ကစၢ်ယွၤအကလုၢ်ကထါန့ၣ် နတနၢ်ဟူကိးဘီဒဲးဘၣ်. ခီမီန့ၣ်န့ၣ်ဒီး အဃိန့ၣ်ဒီး ဒ်သိးပကမၤန့ၢ်သးအတၢ်ဂံၢ်တၢ်ဘါအဂီၢ်န့ၣ်ဒီး ယနာ်သပှၢ်ကတၢၢ်ဆၢဂ့ၤလၢ သရိာ်ဒ်န့ၣ်န့ၣ်ဒီး တၢ်လီၤပျဲၢ်လီၤဟိလၢယဲယအိၣ်လၢယတၢ်အိၣ်ဖှိၣ်အပူၤန့ၣ်ဒီး 20 နီၣ်မ့ၢ်လီၤဟိဒံးဘျီ ယတဲ 20 နီၣ်လၢအလီၤဟိသ့ၣ်တဖၣ်န့ၣ် ကလူးဟဲမၤပှဲၤက့ၤန့ၢ်ပှၤလီၤမ့ၢ်နီၤ. အဃိဒီးပစံးဘျုးက့ၤမိၢ်ပၢ် ခိၣ်နၢ်သရၣ်သမါ ဒီးပှၤလၢအဲၣ်ဘၣ်ကစၢ်ယွၤ ဒီးအးလီၤဘၣ်ဝဲဒၣ်အမုၢ်နံၤမုၢ်သီအတၢ်ဆၢကတီၢ် လၢကစၢ်ယွၤအစုပူၤကိးဂၤဒဲးန့ၣ်န့ၣ်ဒီး ကစၢ်ယွၤကဆိၣ်ဂ့ၤသု, ကစၢ်ယွၤကလဲၤတၢ်ဒီးသု, ဒီးကစၢ်ယွၤကပၢသုလၢသုတၢ်အိၣ်မူအပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. မုၢ်ဂီၤနၣ်ရံၣ်အံၤန့ၣ်န့ၣ်ဒီး တၢ်ထုကဖၣ်အဂ့ၢ်ဒ်ကိးမုၢ်ဂီၤဒဲး ပအိၣ်ဒီးတၢ်ဆၢဂ့ၤဆၢဝါဘါထုကဖၣ်စ့ၢ်ကီး ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, ပှၤလၢချုးန့ၢ်ဝဲဒၣ်နံၣ်သးခုန့ၣ်မ့ၢ်တၢ်တ့တၢ်ဖျီအမုၢ်နံၤမ့ၢ်ဂ့ၤ, ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်မ့ၢ်ဂ့ၤန့ၣ်န့ၣ်ဒီး တဂီၤညါအံၤန့ၣ်န့ၣ်ဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲကဘါထုကဖၣ် တၢ်ထုကဖၣ်အလၢအပှဲၤ, ဒီးတဘျီဃီန့ၣ်န့ၣ်ဒီး ပဝဲလၢအမ့ၢ်ယွၤပှၤဂီၢ်မုၢ်ကိးဂၤဒဲးစ့ၢ်ကီးလၢတၢ်သးတဖျၢၣ်ဃီန့ၣ်ဒီး ပကဘါထုကဖၣ်ဆီၣ်ထွဲစ့ၢ်ကီးန့ၣ်လီၤ. တၢ်အဆိကတၢၢ်န့ၣ် ပကရူၢ်သကိးဝဲဒၣ်ပ motto လၢအမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤဒီးပကသးဝံၣ်ဝဲဒၣ် တၢ်ထုကဖၣ်အဆၢကတီၢ်, ဒီးပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤလၢ တၢ်ထုကဖၣ်အလၢအပှဲၤ, ဒီးပကသးဝံၣ်ဆီၣ်ထွဲလၢဆူနၢ်ပသးခုကျ့ထီၣ်မဲာ်, ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ကဆိၣ်ဂ့ၤပျၢ်တၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤပျၢ်ကယဲၢ်ယသးလီၤတၢ်, တၢ် ဂီၤညါအံၤ တချုးလၢပဘါထုကဖၣ်ဒံးဘၣ်ဒီး ပအဲၣ်ဒိးဒုးသ့ၣ်ညါလီၤတံၢ်က့ၤ ပဝဲယွၤပှၤမုၢ်သ့ၣ်တဖၣ်ကိးဂၤဒဲး ပတနံၤညါအံၤဂီၤခီ 8 နၣ်ရံၣ်န့ၣ် ပကအိၣ်ဒီးတၢ်ဘူၣ်သကိးဘါသကိး လၢပဖိမုၣ်လၢပဘါထုကဖၣ်လၢအဂီၢ် လၢအမ့ၢ်ဒၣ်ဂ့ၤဝါဖီ ဝဲဒၣ်စူးကွံာ်သးလံ ဒီးမနၤကဒီးဆိးသီလၢကၠိကရၢၢ်လီၤ. အဃိသတးန့ၣ် တဂီၤညါအံၤ 8 နၣ်ရံၣ် ပကဘူၣ်သကိးဘါသကိးလၢ ဘျီၣ်ရိဖှိၣ်ဖီလာ်ဝံၤ ဒီး 9 နၣ်ရံၣ်ဒီးပကလဲၤပာ်လီၤအီၤလၢ တၢ်လၢအတံၤသကိးဟီၣ်ခိၣ်န့ၣ်လီၤ. န့ၢ်ပတၢ်ဘိးဘၣ်သ့ၣ်ညါပှၤကိးဂၤဒဲး, ဒီးပဝဲလၢချုးဒါသ့ၣ်တဖၣ် ပဖိမုၣ်အပၢ်န့ၣ် တမ့ၢ်ဒံးပှၤစူၢ်က့ၤနာ်က့ၤတၢ်ဘၣ်. ဒီးမ့ၢ်စ့ၢ်ကီးဒၣ်ယိၤတဂၤ မၤကတနံၤန့ၣ် ယဲယကတိၤဒီးပှၤကညီကျိာ်ဒီးတကတိၤတၢ်ဒီးယၤ, ယကတိၤပယီၤကျိာ်ဒီးအဝဲတတဲဆၢ, အဝဲကတိၤယိၤကျိာ်ဒီးယနၢ်တပၢၢ်. အဃိန့ၣ် ဒ်လဲၣ်ဒ်လဲၣ်ဂ့ၤ အမိၢ်ဒ်မ့ၢ်ဘါသကိးတၢ်ဒီးပှၤဖံးဧါ, မူကဒ်ထံၣ်ဟဲနီၤ. အဃိန့ၣ် မၤစၢၤ ပှၤလၢ လိၣ်တၢ်မၤစၢၤ သးအုးဒီးပှၤလၢသးအုး ကွဲမုာ်ဘၣ်ပှၤကိးဂၤဒဲး 8 နၣ်ရံၣ်, အဃိဒီးတၢ်ဘူၣ်တၢ်ဘါဖံးဒီး ပကလဲၤပာ်လီၤက့ၤအီၤ လၢတံၤသကိးခိၣ်လၢဂီၤခီ 9 နၣ်ရံၣ်န့ၣ်လီၤ. အဝဲအိၣ်ဒံးဒၣ်အနံၣ် 10 လီၤ. ဒီးတဂီၤညါအံၤ ပအိၣ်စ့ၢ်ကီးဒီးဖိခွါ Marcus ဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤစ့ၢ်ကီးန့ၣ်လီၤ. ဆၢဂ့ၤအီၤန့ၣ်လီၤ. ကဘါထုကဖၣ်သကိး. အဘၣ်ပၢ်ဧၢ, ပစံးဘျုးကစၢ်ယွၤဒိၣ်မးလီၤ. မ့ၢ်ဝဲကစၢ်ယွၤတ့မုၢ်တနံၤအံၤအဃိန့ၣ်, ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပသးခုဝဲဒၣ်, ဒီးကစၢ်ယွၤအဲၣ်ဒိးဝဲဒၣ်လၢပကသးခုန့ၣ်လီၤ. ဘၣ်ဆၣ်တၢ်ဂ့ၢ်အါမံၤ လၢအမ့ၢ်ဝဲဒၣ်တၢ်ဆူးတၢ်ဆါ, တၢ်ဝံယိာ်ဃၢ, တၢ်ဘၣ်ကိၢ်ဘၣ်ဂီၤ, တၢ်သူၣ်လီၤဘှံးသးလီၤဘှါလၢအမ့ၢ်ဝဲဒၣ် တၢ်အဝံအဃၢသ့ၣ်တဖၣ်အံၤန့ၣ် မၤတံာ်တာ်ပဝဲကစၢ်ဖိမုၣ်ဖိခွါသ့ၣ်တဖၣ်သ့လီၤ. ပဝဲလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲးလၢတနံၤအံၤဟဲရ့လိာ်မုာ်လိာ်သးဒၣ်လဲာ်, တၢ်ဝံတၢ်ယိာ်, တၢ်ကီတၢ်ခဲကအိၣ်ဒီးပဝဲသ့ၣ်တဖၣ်ကိးဂၤဒဲးလီၤ. ဘၣ်ဆၣ်တၢ်သးခုကစီၣ်တမံၤအံၤန့ၣ်မ့ၢ်ဒ်အံၤလီၤ. ကစၢ်ကလုၢ်ကထါအၢၣ်လီၤတၢ်ဒီးပှၤလၢ ကယဲၢ်သုတၢ်ဘၣ်ယိၣ်ဘၣ်ဘီတဖၣ်န့ၣ် ပာ်ထီၣ်လၢအဝဲဒၣ်အလိၤ, တတဲဝဲဒၣ်တစဲးတမှဲးဘၣ်, တတဲစ့ၢ်ကီးဝဲဒၣ်တနီၤဘၣ်, ပာ်ထီၣ်ခဲလၢာ်. အဃိန့ၣ် တနံၤအံၤကစၢ်ဧၢ, လၢပဂီၢ်န့ၣ် နမၤတၢ်ခဲလၢာ်တကးဒံးဘၣ်, လၢပတၢ်အိၣ်မူအဂီၢ်စ့ၢ်ကီးန့ၣ်, နမ့ၢ်ကစၢ်တဂၤလၢဟံးန့ၢ်ပှၤမူဒါလၢလၢပှဲၤပှဲၤဂ့ၤဂ့ၤဘၣ်ဘၣ် ထူးထူးတီၤတီၤ လၤလၤကပီၤပီၤအဃိတၢ်ဘျုးလီၤ. တနံၤအံၤပစံးဘျုးကစၢ်ယွၤဒိၣ်မး လၢပအိၣ်ဘၣ်လၢကစၢ်ခီၣ်ထံးမဲာ်ညါ, ဒီးကစၢ်သးဘိယွၤကတိၤတၢ်ဒီးပှၤခီဖျိလၢအကလုၢ်ကထါလီၤ. ကစၢ်သးဘိယွၤဧၢ, တၢ်ဂ့ၢ်အါမံၤ လၢအဆီၣ်သနံးပှၤသ့ၣ်တဖၣ်, တနံၤညါအံၤ ဒုးကဒံကဒါပဝဲပသူၣ်ပသးသ့ၣ်တဖၣ်, မၤဂၢၢ်မၤကျၢၤပှၤလၢကစၢ်ကလုၢ်ကထါ, ဒီးတနံၤအံၤဆိၣ်ဂ့ၤဘၣ်ကစၢ်ဖိမုၣ်လၢဟ့ၣ်ခီဟ့ၣ်နီၤကစၢ်ကလုၢ်ကထါ, နကဆိၣ်ဂ့ၤအီၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ တကးဒံးဘၣ်, ဆိၣ်ဂ့ၤဘၣ်ပၢ် လၢအိၣ်လၢသးပှၢ်ဆၢကတီၢ် နၤဒ်ကလံၤထီၣ်တနၢ်ဟူတၢ်ခဲလၢာ်ဘၣ် နကဆိၣ်ဂ့ၤအီၤ, ဒီးတကးဒံးဘၣ်, ဒီပုၢ်ဝဲၢ်လၢဘၣ်ထွဲဒီးအီၤ, ဒူၣ်ဖိထၢဖိလၢဘၣ်ထွဲဒီးခဲလၢာ် ကဆိၣ်ဂ့ၤတၢ်ရဲၣ်တၢ်ကျဲၤလၢအိၣ်ဒီးအီၤခဲလၢာ် ဘါထုကဖၣ်ဆၢဂ့ၤဆၢဝါလီၤ. ညါသရၣ်မုၣ်စၢ်လါ, ကစၢ်သးဘိ နကဆိၣ်ဂ့ၤအီၤ ပလီၢ်ဆ့ၣ်နီၤ, ဒီးတကးဒံးဘၣ် တနံၤညါအံၤကစၢ်ဧၢ, စံးဘျုးနၤဒိၣ်မး လၢ ကစၢ်ယွၤဆှၢအီၤအိၣ်ဆူၣ်အိၣ်ချ့, ဒီးအဝဲဘၣ်ဟဲဖးယံၤဖိညါဘၣ်ဆၣ်ကစၢ်ဧၢ, ပထံၣ်ဘၣ်လၢကိးမုၢ်ဂီၤဒဲး လၢတၢ်ရ့ဒီးကစၢ်ယွၤ တကးဒံးဘၣ်တမ့ၢ်ထဲအီၤတဂၤ ဒူၣ်ဖိထၢဖိလၢဘၣ်ထွဲဒီးကိးဒူၣ်ဒဲး, နကဆိၣ်ဂ့ၤအီၤန့ၣ်တက့ၢ်. ဒ်မ့ၢ်ဝဲဒၣ်တၢ်ပိာ်ပှၤကွၢ်သိတဂၤအသိး, နကဆိၣ်ဂ့ၤအီၤဃုာ်ဒီး ခရံာ်တၢ်အိၣ်ဖှိၣ်ဒီးတၢ်အိၣ်ဖှိၣ်ဖိသ့ၣ်တဖၣ် လၢအိၣ်လၢတၢ်လီၢ်အါတီၤဒဲးစ့ၢ်ကီး, ကနၣ်အုကစီၣ်ထဲမုၢ် ဆိၣ်ဂ့ၤဘၣ်အဝၤသးဘိလၢဘၣ်ထွဲဒီးဃုာ်ဒီးဖိမုၣ်ဖိခွါသၢဂၤ ဆိၣ်ဂ့ၤအီၤန့ၣ်တက့ၢ်. အမိၢ်လၢဆှၢပှၤလၢတၢ်ဒ့တဂီၤညါအံၤ ပစံးဘျုးအီၤလီၤ. ဟ့ၣ်အီၤတၢ်ဂံၢ်တၢ်ဘါလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ကစၢ်ဧၢ, ပစံးဘျုးနၤဒိၣ်မးလၢပအိၣ်ဒီးဖိသ့ၣ်တဖၣ် လၢမၤသကိးတၢ်လၢတၢ်ဖီၣ်ဆၢဖီခါရၤလီၤကစၢ်ကလုၢ်ကထါ အအံၤမ့ၢ်ဒီးသးခုကစီၣ်ဖးဒိၣ်တခါလၢကစၢ်ကလုၢ်ကထါလၢထီၣ်ပှဲၤထီၣ်ဝဲအပနီၣ်စ့ၢ်ကီးလီၤ. ဖိလၢဒိးန့ၢ်ဘၣ်တၢ်ဂီၤသ့ၣ်တဖၣ် တ တကးဒံးဘၣ်ယွၤပကစၢ်ဧၢ, တနံၤညါအံၤ ပစံးဘျုးကစၢ်ယွၤဒိၣ်မး လၢပအိၣ်ဒံးလၢလီၢ်ကျဲသနၢၣ် ပအိၣ်ဘၣ်ဒံးလၢတၢ်မူအသါ လၢကစၢ်ယွၤဟ့ၣ်ဒံးပှၤဖဲပမူဒံးအခါ ပဘါယွၤသ့အဃိတၢ်ဘျုးဒိၣ်မးလီၤ. တနံၤညါအံၤ ပအိၣ်ဒီးဖိခွါ Marcus အဝဲဒၣ်စ့ၢ်ကီး တနံၤအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤနံၣ် 10 တီတီန့ၣ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်အမ့ၢ်ကစၢ်ဖိခွါတဂၤ လၢဒိၣ်ထီၣ်ဘၣ်လၢပှၤအဲၣ်ယွၤပျံၤယွၤအဟံၣ်အသိးန့ၣ်, ကဘၣ်ဆိၣ်ဂ့ၤလၢနၤ ဃုာ်ဒီးပုၢ်ဖိ ဒီးမိၢ်လၢအံးထွဲကွၢ်ထွဲအီၤ, ပၢ်လၢတၢ်ဖံးတၢ်မၤ, ဒူၣ်ဖိထၢဖိလၢအဘၣ်ထွဲဒီးကိးဂၤဒဲးဆိၣ်ဂ့ၤအီၤ ဒိၣ်ကတၢၢ်ဖိခွါ Marcus ကဘၣ်ဆိၣ်ဂ့ၤလၢနၤ လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤဒီးတၢ်ဒိၣ်ထီၣ်ဆူညါစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပအိၣ်စ့ၢ်ကီးဒီးပဒီပုၢ်ဝဲၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတလါညါအံၤသ့ၣ်တဖၣ်ကိးဂၤဒဲးဆိၣ်ဂ့ၤအီၤ, ကပှဲၤဂံၢ်ပှဲၤဘါ ဘၣ်ဘျုးဘၣ်ဆိၣ်လၢနၤ အိၣ်ဆူၣ်အိၣ်ချ့ သးခုဘၣ် လၢကစၢ်ယွၤအတၢ်ဆှၢဝဲသ့ၣ်တဖၣ်အဃိန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤလၢပအိၣ်ဘၣ်လၢဆၢကတီၢ်ခဲအံၤ လၢအမ့ၢ်ဒၣ်တၢ်လူထံဆၢကတီၢ်လီၤ. ဘၣ်ဆၣ်ပအိၣ်ဒီးခရံာ်တၢ်အိၣ်ဖှိၣ်သ့ၣ်တဖၣ် အဘူးကတၢၢ်, မုၢ်တြီၢ်သီခရံာ်တၢ်အိၣ်ဖှိၣ်အိၣ်ဒီး camp, တကးဒံးဘၣ်ပအိၣ်ဒီး Trinity ခရံာ်တၢ်အိၣ်ဖှိၣ်အိၣ်ဒီးသးစၢ် camp သ့ၣ်တဖၣ်, ဒ်န့ၣ်အသိးကစၢ်သးဝဲပထံၣ်ဘၣ်လၢ ခရံာ်တၢ်အိၣ်ဖှိၣ်ဒ်မ့ၢ်ကၠိဖိလၢမ့ၢ်ဖးဒိၣ်ပလီ, ဒီးခရံာ်တၢ်အိၣ်ဖှိၣ်တနီၤလၢအဝဲသ့ၣ်တဖၣ်မၤဝဲဒၣ် camp ခဲအံၤန့ၣ်ကစၢ်ဧၢ, ပကွၢ်လီၤ, ဒီးပသးခုစ့ၢ်ကီးလီၤ. ဒီးပကမၢကမၣ်စ့ၢ်ကီးလီၤ. အဂ့ၢ်ဒ်လဲၣ်, သးစၢ် camp သ့ၣ်တဖၣ် မ့ၢ်တၢ်လီၤဆီလီၤလးလၢတနံၤအံၤပဂီၢ်န့ၣ်လီၤ. သးစၢ်လၢ 17 နံၣ်ဆူအဖီခိၣ် ပတထံၣ်လၢၤနီတဂၤ, ပထံၣ်ဒၣ်ထဲ 17 နံၣ်လၢအဖီလာ်လီၤ. ဒီးကစၢ်သးဘိယွၤဧၢ, မ့ၢ်စ့ၢ်ကီးတၢ်အသီ လၢပထံလီၢ်ကီၢ်ပူၤ လၢပပှၤကဲထီၣ်သးစၢ်ဆိအဃိန့ၣ်လီၤ. ဒီးပယီၤကီတမံၤ ကစၢ်သးဘိဆိၣ်ဂ့ၤဒီးမၤစၢၤဘၣ် တနံၤညါအံၤ ပဝဲသ့ၣ်တဖၣ်, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘူၣ်ထီၣ်ဘါထီၣ်ယွၤလၢသရိာ်စိမိပူၤ, ပအိၣ်ဒီးအါတ့ၢ်တဘိ နကဆိၣ်ဂ့ၤအီၤ, လၢဘီမုၢ်တၢ်သးခုကစီၣ်ဒုး ever ready လီၤ. ဆိၣ်ဂ့ၤအီၤဟ့ၣ်အီၤဟံၣ်ဃီ ဖိလံၤသ့ၣ်တဖၣ် လၢအဘၣ်ထွဲဒီးကမ့ၢ်က့ၤနီၢ်ယိၤဘိတခါဃီဃုာ်ဒီးမိၢ် ဒီးတကးဒံးဘၣ် အဝဲမ့ၢ်စ့ၢ်ကီးတၢ်ထုကဖၣ်လၢအဝဲဒၣ်ထီဘိပာ်ဖျါလီၤ. ဆိၣ်ဂ့ၤညါကိၣ်ဆူၣ်ချ့ ဒ်န့ၣ်အသိး ပထံၣ်ဘၣ်စ့ၢ်ကီး မၢ်ပူၤအမိၢ် နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ်လီၤ. ဘၣ်ဆၣ်တၢ်ရ့ဒီးကစၢ်ယွၤတသးပှၢ်နီတဘျီဘၣ်. မ့ၢ်ပှၤတၢ်လၢအိၣ်သံကစဲးလၢကစၢ်အမဲာ်ညါလီၤ. တံၤၡါစံဖိ လၢအမ့ၢ်ဒၣ်ပတံၤစတဲပၢ် နကဆိၣ်ဂ့ၤအီၤ ကိးမုၢ်ဂီၤဒဲးလၢကစၢ်အမဲာ်ညါလီၤ. ဒီးတကးဒံးဘၣ်ကစၢ်ဧၢ, ပအိၣ်စ့ၢ်ကီးသုးက့သးပှၢ်လၢပထံၣ်ဘၣ်ဖု Reverend စီၤဘီ 82 နံၣ်လံ ပထံၣ်ဘၣ်ကိးမုၢ်ဂီၤလီၤ. ဖံဖံထူဂ့ၤ, ဖံဖှံ, ဒ်န့ၣ်အသိး အဖံဒူလၢအမဲာ်ညါ နလူအမိၢ်, ဒီးတကးဒံးဘၣ်ပထံၣ်ဘၣ်စ့ၢ်ကီးဒီး ပအိၣ်စ့ၢ်ကီးဒီး သုးက့သးပှၢ်သ့ၣ်တဖၣ်လၢပထံၣ်ဘၣ်အီၤလၢ Zoom meeting ဖံပှဲၤဖီ, နကဆိၣ်ဂ့ၤအီၤ, ဒီးတကးဒံးဘၣ် ဖံဖံသ့ၣ်ဖီဒီးဒူၣ်ဖိထၢဖိ, ဖံဖံဟ့ၣ်ဆံဒီးဖုပီဒူၣ်ဖိထၢဖိ, ညါလၢာ်သီဒီးဒူၣ်ဖိထၢဖိ, တကးဒံးဘၣ် ဖံစ့လူး 80 ဘျဲၣ်လံ လၢကစၢ်အမဲာ်ညါသံကစဲးထီဘိလီၤ. ဒူၣ်ဖိထၢဖိလၢအံးထွဲကွၢ်ထွဲဆိၣ်ဂ့ၤအီၤ, တံၤထီမံၤပှၤပိာ်မုၣ်ဃုာ်ဒီးတံၤထီဒီးဒူၣ်ဖိထၢဖိ, တကးဒံးဘၣ်ကစၢ်ဧၢ, ပအိၣ်စ့ၢ်ကီးဒီးဖံဘဲဒီးဒူၣ်ဖိထၢဖိသ့ၣ်တဖၣ်, ဒ်န့ၣ်အသိးမးနိဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤဘၣ်မံၤပှၤပိာ်ခွါပၢ်လၢသးပှၢ်ဒီးမံၤပှၤပိာ်မုၣ်, နကဆိၣ်ဂ့ၤစ့ၢ်ကီးဒ်ပအိၣ်စ့ၢ်ကီးဒီး သုးက့သးပှၢ်သ့ၣ်တဖၣ် အဲၣ်တၢ်မုာ်အမိၢ်ပထံၣ်ဘၣ်စ့ၢ်ကီးလီၤ. ဒ်န့ၣ်အသိးယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီးဖုဖိကစၢၢ်ပၢ်, ဒ်န့ၣ်အသိးပဆၢဂ့ၤဘၣ်လၢသးပှၢ်ဆၢကတီၢ် 87 လံ, နကဟ့ၣ်အီၤတၢ်ဂံၢ်တၢ်ဘါ ဖံဆါ, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၢ်အိၣ်ဆူၣ်ချ့, ပူၤပိာ်မုၣ်လၢမဲာ်ချံတံာ်တာ်နကဆိၣ်ဂ့ၤအီၤ, ဒီးယွၤပကစၢ်ဧၢ, ဆၢဂ့ၤဘၣ်စ့ၢ်ကီးဖံမ့ၢ်ရံၤလၢမ့ၢ်ပတံၤသရၣ်စီၤဝါအမါ, ဆၢဂ့ၤအီၤလၢတၢ်ထုကဖၣ်လီၤ. အံးထွဲကွၢ်ထွဲပၢဆှၢအီၤ ဘၣ်ဘျုးဘၣ်ဆိၣ်လၢနၤ, ဒ်န့ၣ်အသိးပဆၢဂ့ၤဘၣ်စ့ၢ်ကီးဖံမုၢ်ယိၤ 88 လံ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, တကးဒံးဘၣ်ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး အၣ်ဒံၣ်မုၢ်မုၢ်ကစၢ်အဘျုးအဖှိၣ်လီၤ. မ့ၢ်ပှၤလၢသူၣ်ဆူၣ်သးဂဲၤလၢကစၢ်အတၢ်ဖံးတၢ်မၤထီဘိလၢ အၣ်ဒံၣ်မ့ၢ်ရံၤနကဆိၣ်ဂ့ၤအီၤ, တကးဒံးဘၣ်ညါသရၣ်မုၣ်အ့ဆိၣ်ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤဘၣ်စ့ၢ်ကီးဖုသရၣ်မၤဃုာ်ဒီးဖံသရၣ်မုၣ်ဖီဘီရှဲ, ပဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီး ပဖံဟုမုၢ်မိၢ်လၢဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ် ဘၣ်ထွဲဘၣ်ညါအဲၣ်ထံကီၢ်မိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ သွံၣ်ထီၣ်တၢ်ဆးဆါဒ်မၤတံာ်တာ်ဘၣ်ဆၣ်တၢ်အိၣ်လၢကစၢ်အမဲာ်ညါ ပထံၣ်တလီၤတလီၤကးနီတဘျီ ညါသးဒူမိၢ် အိၣ်ဒီးစံးဆၢသူၣ်ဆၢဒၣ်က့ၤ ပထံၣ်ဘၣ်ကိးမုၢ်ဂီၤဒဲးလၢတၢ်ရ့ဒီးကစၢ်တၢ်လီၤတူာ်လီၤကာ်နီတဘျီဘၣ် နကဆိၣ်ဂ့ၤစ့ၢ်ကီး ဒူၣ်ဖိထၢလၢဘၣ်ထွဲဒီးကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပအိၣ်စ့ၢ်ကီးဒီး ပညါဖီလူၤသ့မီၤအမိၢ်သးပှၢ် 90 ဘျဲၣ်လံ ဖံသးခု ထီဘိလီၤကစၢ်အဘျုးအဖှိၣ်အဃိလီၤ. ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးပတ့တအိၣ်ဖုဖံသ့ၣ်တဖၣ်လၢသးပှၢ်ဆၢကတီၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤ, ဆိၣ်ဂ့ၤမၤစၢၤကဲဒိၣ်အမိၢ် အဝဲစ့ၢ်ကီးလၢတၢ်ကွဲးတၢ်ကါမဲာ်ချံတၢ်ဘၣ်လီၢ်ဘၣ်စးခဲလၢာ်ကမၤသး, ပအိၣ်စ့ၢ်ကီးဒီးမၤပိာ်လံအပၢ် ဘါထုကဖၣ်လၢနၤကလံၤထီၣ်တခါအံၤ ကစၢ်ကမၤဘျါက့ၤဃုာ်ဒီး တီကလုာ်ထူဖံ လၢစုခုၣ်ခီၣ်ခုၣ် ဘါထုကဖၣ်လၢဂီၤမါပူၤပူၤယံာ် ဖံသးပှၢ်နကဆိၣ်ဂ့ၤအီၤ, ပအိၣ်ဒီးပတံၤလုၢ်မီၢ်လၢကီၢ်လၢၢ်ခိၣ်ဆါခိၣ်သးဃံဆါလီၤ. ဘါထုကဖၣ်လၢဝဲဒၣ်အဂီၢ်ဒီးဘၣ်လဲၤပျးသးစ့ၢ်ကီး လၢဝ့ၢ်တကူၣ်အိၣ်စ့ၢ်ကီးလီၤ. ဆိၣ်ဂ့ၤဘၣ်စ့ၢ်ကီးဒံး ပညါအ့ၣ်ဒြူမိၢ် တံၤအ့ၣ်ဒြူပၢ်သ့ၣ်တဖၣ်နကဆိၣ်ဂ့ၤ, တံၤအ့ၣ်ဒြူပၢ် 80 ဘျဲၣ်လံနကဆိၣ်ဂ့ၤအီၤ, ဒီးတကးဒံးဘၣ်ဖံစီၤအိၣ်ဖီမိၢ် ဘါထုကဖၣ်ဆၢဂ့ၤဆၢဝါလၢတၢ်ထုကဖၣ်လီၤ. ဃုာ်ဒီးကစၢ်သးဘိယွၤဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပကၠံကၠံအမိၢ်လၢသးပှၢ်ဆၢကတီၢ်မ့ၢ်ဂ့ၤ, စီၤအဲၣ်ခုၣ်အမိၢ်လၢသးပှၢ်ဆၢကတီၢ်မ့ၢ်ဂ့ၤ, ဒ်န့ၣ်အသိးဖံအဲၣ်မူမိၢ်နကဟ့ၣ်အီၤတၢ်ဂံၢ်တၢ်ဘါ, စးသးအူစးသရၣ်ကန့လံအမိၢ်နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ်, ဃုာ်ဒီးသရၣ်ဆါမိၢ်လၢသးပှၢ်ဆၢကတီၢ်, မၤမုၢ်စံအမံၤပှၢ်ပိာ်မုၣ်လၢသးပှၢ်ဆၢကတီၢ် ဆိၣ်ဂ့ၤအီၤပတံၤသ့ၣ်ကိၣ်ဘံၣ်ထူ ဒ်မ့ၢ်တၢ်ပှၤပၢၤလီၢ်ဆ့ၣ်နီၤတဂၤအသိးဆိၣ်ဂ့ၤအီၤ, အဝဲစ့ၢ်ကီးအိၣ်ဒီး cholesterol လီၤ. ဘၣ်ဆၣ်မ့ၢ်ပှၤတဂၤ သးခုထီဘိနကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးညါမိၢ်, ကစၢ်ဧၢ, မ့ၢ်မိၢ်တဂၤလၢထီဘိသန့ၤသးလၢနၤလီၤ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်နကမၤဘျါက့ၤ, ဒီးတကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးန့ၢ်တၢ်ဂ့ၤဖု 80 ဘျဲၣ်လံ အိၣ်ဒီးစံကဲအံၤတၢ်ဆူးတၢ်ဆါ ဘါထုကဖၣ်လၢဝဲဒၣ်အဂီၢ်လီၤလီၤဆီဆီ ကစၢ်ကမၤဘျါက့ၤတၢ်ဆူးတၢ်ဆါ, ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ညါဘဲ ကစၢ်သးဘိအိၣ်လၢညါဝံဟံၣ်လီၤ နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါဘၣ်အိၣ်ကသံၣ်ထီဘိလီၤ. ဒ်န့ၣ်အသိးကစၢ်သးဖုသရၣ်ဒိၣ်ဖိသ့ၣ် ဒီးအမါသးဘိနကဆိၣ်ဂ့ၤအီၤ, သရၣ်ဘံယၤမ့ၣ်အမိၢ်ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ, သရၣ်မုၢ်ထံမူအမိၢ်သးပှၢ် ကစၢ်ဆၢဂ့ၤအီၤလၢတၢ်ထုကဖၣ်ကိးဆိၣ်ချ့ ဃုာ်ဒီးဖံဖဲထူဘါထုကဖၣ်လၢအဂီၢ်လီၤ. ဖုစီၤရ့ၣ်လၢမ့ၢ်ညါတဘိဖါတံၢ် ဒီးပသိၣ်ပူၤထံအိၣ်န့ၣ် ဘါထုကဖၣ်လၢကစၢ်ကမၤဘျါက့ၤဒီးတၢ်ဘၣ်လီၢ်ဘၣ်စးကမၤက့ၤသးဝဲသးပှၢ်လံ. လၢပကၠိကရၢပူၤစ့ၢ်ကီးဖုစီၤရ့ၣ်လီၤ 80 ဘျဲၣ်လံခီၣ်ကၤ, ကစၢ်သးပနာ်လၢကစၢ်ကမၤဘျါက့ၤတၢ်ဘၣ်လီၢ်ဘၣ်စးကမၤသးလီၤ. မ့မ့ၢ်သးပှၢ်လံအဃိကသံၣ်သရၣ်ဒုး တမ့ၢ်ကမၤဃုာ်လၢၤဘၣ် ဘၣ်ဆၣ်ဘၣ်ကစၢ်ဧၢ နမ့ၢ်ကစၢ်လၢသူၣ်အိၣ်သးအိၣ်ပှၤကိးဂၤဒဲးအဃိန့ၣ်လီၤ. ပအိၣ်စ့ၢ်ကီးဒီး သရၣ်စၢ်စံၣ်ပၢ် နကဆိၣ်ဂ့ၤအီၤ, ဒီးတကးဒံးဘၣ်ကစၢ်ဧၢ ခဲအံၤအဝဲသ့ၣ်ဟံၣ်န့ၣ်အိၣ်ဒီးဖုသးပှၢ်သၢဂၤ, တဂၤန့ၣ် ကူစါသးဒီးဘၣ်ကွဲးဘၣ်ကါသးလၢ အိၣ်လၢတၢ်ဆါဟံၣ်, ဒီးကစၢ်သးတဂၤန့ၣ် တမ့ၢ်ဒံးပှၤစူၢ်က့ၤနာ်က့ၤနၤဘၣ် ဆိၣ်ဂ့ၤအီၤသးပှၢ်လံ. နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးသရၣ်မုၣ်စံၣ်စံၣ်ကၠီၤအပၢ် 90 ဘျဲၣ်လံ နကဆိၣ် မိၢ် 80 ဘျဲၣ်လံ နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးတံၤဘုစဲး မံၤပှၢ်ပိာ်ခွါ 80 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤပဆၢဂ့ၤဘၣ်စ့ၢ်ကီးပအိၣ်ဒီး ဖံဖရ့ၣ်မိၣ် ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ ဃုာ်ဒီး တံၤစၣ်တံၣ်လၢကလံၤမၤတံာ်တာ်ဘါထုကဖၣ်လီၤ. ဖိခွါသၢအိၣ်ထဲအပိာ်ခွါလီၤ. ပဘါထုကဖၣ်ဖိသ့ၣ်တဖၣ်စ့ၢ်ကီး သုတမ့ၢ်စ့ၢ်ကီးပှၤသ့ၣ်တဖၣ်လၢလီၤတူာ်လီၤကာ်လၢတၢ်အံးထွဲကွၢ်ထွဲပာ်တဂ့ၤ. နကဆိၣ်ဂ့ၤဘၣ်ပတံၤလုၢ်ပှဲၤဒိၣ်အမိၢ်သးပှၢ် မ့ၢ်ပှၤလၢထီဘိမုၢ်လၢ်လၢကစၢ်ယွၤအပူၤလီၤ. ဆိၣ်ဂ့ၤဘၣ်လံၤဖိနွံနွံ အိၣ်ဆူၣ်အိၣ်ချ့ထီၣ်က့ၤဂ့ၤဘၣ်ဘၣ်. ဒ်န့ၣ်အသိးပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ညါစံးဘၣ်မိၢ် အဝဲဒၣ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါလီၤ. နကဆိၣ်ဂ့ၤအီၤ ဖံစ့ၢ်ကီး 80 ဘျဲၣ်လံ. ဒ်န့ၣ်အသိး ကိးန့ၢ်ရူမံၤပှၢ်ပိာ်မုၣ် နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီးလၢအဂီၢ်ခိၣ်ဆူၣ်ချ့ ဒီးတကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးတံၤတဝါလ့ပၢ် အဝဲမ့ၢ်အိၣ်ဆိကမိၣ်တၢ်တဂၤဒီးအိၣ်သယုၢ်သညိအဃိ ကစၢ်နကဟ့ၣ်အီၤတၢ်ဂံၢ်တၢ်ဘါ ကပှဲၤကပှဲၤဘၣ် ကနၣ်ဘၣ်အဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ ဆၢဂ့ၤဘၣ်စ့ၢ်ကီးတၢ်အဲၣ်ဖိမိၢ် ခီၣ်ကးဒ်ကစၢ်ဘျုးဖှိၣ်ဘျါက့ၤဂ့ၤဘၣ်လံ တၢ်ဘျုးဒိၣ်မးလီၤ. အမ့ၢ်အဲၣ်ဖီထူမံၤပှၢ်ပိာ်မုၣ်ပိာ်ခွါ ပဆၢဂ့ၤလၢတၢ်ထုကဖၣ် မံၤပှၢ်ပိာ်မုၣ်ကစၢ်အဘျုးအဖှိၣ်လီၤ. ဘၣ်ကွၢ်ဆၢၣ်ပတၢ်ကလံၤလီၤ ဘၣ်ဆၣ် ကိးညါထီၣ်က့ၤဂ့ၤဘၣ်ဘၣ်လီၤ. ဆိၣ်ဂ့ၤဘၣ်စ့ၢ်ကီးမံၤပှၢ်ပိာ်ခွါ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ညါ design ထူမိၢ် ပဆၢဂ့ၤအီၤလၢတၢ်ထုကဖၣ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ဃုာ်ဒီးယွၤပကစၢ်ဧၢ ဖံအဲမလံၤဖံ 90 လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤ ညါထံဖီ ဘါထုကဖၣ်လၢအဝဲမ့ၢ်ညါမဲာ်ယဲၢ်ဒိၣ်မုၢ် ဘၣ်ထီၣ်ဃာ်သးလၢ စဲးဒီးတကးဒံးဘၣ်နကဆိၣ်ဂ့ၤအီၤ ဃုာ်ပိာ်မုၣ်လၢကလံၤမၤတံာ်တာ်ဘါထုကဖၣ်လီၤ. ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးပတံၤသကိးဖးလ့မံၤပှၢ်ပိာ်မုၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤ ဖံဒု 90 ဘျဲၣ် ဟးတကဲလၢၤဘၣ်ဆၣ် တၢ်ရ့ဒီးကစၢ်တလီၤတူာ်နီတဘျီမ့ၢ်ဒိၣ်ထီၣ်ထီလီၤ. ပအိၣ်ဒီးပတံၤတၢ်ကဒု ဘါထုကဖၣ်လၢအဂီၢ်လၢကလံၤမၤတံာ်တာ် နကဆိၣ်ဂ့ၤအီၤ န့ၣ်သိး ဘါထုကဖၣ်စ့ၢ်ကီးလၢပအိၣ်ဒီးဖံဖီဂ့ၤလၢ 80 ဘျဲၣ်ဘၣ်ကလံၤမၤတံာ်တာ် ဘါထုကဖၣ်ဖိမုၣ်လၢအံးထွဲကွၢ်ထွဲ နကဆိၣ်ဂ့ၤအီၤ ဒီးတကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးပအိၣ်ဒီး သုးက့သးပှၢ်သ့ၣ်တဖၣ် ကွၢ်ဒုအမိၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဆိၣ်ဂ့ၤအီၤ ပှဲၤပှဲၤဘၣ်အိၣ်ဆူၣ်ချ့ ဒ်သိးတံၤသကိးပုၢ်ကဲပၢ်ဘါထုကဖၣ်စ့ၢ်ကီးလၢပတံၤအိၣ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါလၢခီဖျိတၢ်ခွဲးတၢ်ယာ်ဒ်အိၣ်ဘၣ်ဆၣ်ကစၢ်အဘျုးအဖှိၣ်လီၤ. အိၣ်ဆူၣ်ချ့ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဘါထုကဖၣ်လၢ TLY အဂီၢ်လီၤ. ကစၢ်သးဘိယွၤ အပုၢ်ကလံၤမၤတံာ်တာ်ဟးထီၣ်က့ၤလီၤက့ၤသ့ ဘၣ်ဆၣ်က့ဘၣ်ဟးက့ၤဒီးဘီနီၣ်ထီလီၤအဃိဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် အဖံခရံာ်မ့ၢ်အဖံရံကၤ ဆိၣ်ဂ့ၤအီၤ လီၤဆီဒၣ်တၢ်ကစၢ်သးဖုမၤမၤဖု Isaac နကဆိၣ်ဂ့ၤအီၤ ကအိၣ်ဆူၣ်ချ့ဒီးကနီၣ်က့ၤ သးဘၣ်လီၤဘၣ်စးခဲလၢာ်ခဲဆ့ ဒ်သိးကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး သူၣ်က့သးပှၢ်လၢအိၣ်လၢကစၢ်အမဲာ်ညါ လၢကစၢ်သးဘိယွၤဧၢ တၢ်ဝါမိၢ်ပၢ်နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒ်သိးကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပအိၣ်စ့ၢ်ကီးဒီး ဖံခုၣ်နကဟ့ၣ်အီၤ ဖံဖီဒိၣ်နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒီးတကးဒံးဘၣ်ကစၢ်သးဘိယွၤဧၢ ဆၢဂ့ၤဆၢဝါဘၣ်သူၣ်က့သးပှၢ်တနီၤ လၢကစၢ်ပတယၢၤထီၣ်ဘၣ်အမံၤသ့ၣ်တဖၣ်စ့ၢ်ကီးကိးဝဲဒၣ်လီၤ. နကဆိၣ်ဂ့ၤဖံဖံ Louis ဒီးဒူၣ်ဖိထၢဖိ ဖံဖီဖးကံဒီးဒူၣ်ဖိထၢဖိ ဖံစးဒီးဒူၣ်ဖိထၢဖိ နကဆိၣ်ဂ့ၤအီၤ ဒီးတကးဒံးဘၣ်ယွၤပကစၢ်ဧၢ ပအိၣ်စ့ၢ်ကီးဒီး ခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ် လၢသူၣ်ဆူၣ်သးဂဲၤလၢတၢ်ရ့ဒီးကစၢ်ယွၤအဃိန့ၣ် ပဆၢဂ့ၤသ့ၣ်ကိးဂၤဒဲး ကအိၣ်ဆူၣ်ချ့အီၤမၤစၢၤဘၣ်န့ၣ်တက့ၢ်. ကထံၣ်ဘၣ်အဖိအလံၤသ့ၣ်တဖၣ်လဲၤတၢ်တၢ်မ့ၢ်တၢ်တီကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီး ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် တနံၤအံၤကစၢ်ဖိမုၣ်ခွါလၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်လီၤ. တနီၤကစၢ်သးဘိယွၤဧၢ, မ့ၢ်ပှၤလၢအမၤတၢ်လၢပဒိၣ်တၢ်ဖံးတၢ်မၤသ့ၣ်တဖၣ် ဆိၣ်ဂ့ၤညါစ့သးဒီးဒူၣ်ဖိထၢဖိ ဒီးတကးဒံးဘၣ် တနီၤမၤတၢ်လၢ NGO, တနီၤမၤလၢ company, တနီၤမၤ NIC, ဒီးကစၢ်သးဘိယွၤဧၢ မ့ၢ် NGO တၢ်ဖံးတၢ်မၤသ့ၣ်တဖၣ်လီၤ. ဒီးက့ၤဒ်ရူပလးဆၢကတီၢ်လီၤ. နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး, ဃုာ်ဒီးဖိလံၤသ့ၣ်တဖၣ်လၢမၤတၢ်လၢသ့ၣ်ပှၢ်ကစီတၢ်ဖံးတၢ်မၤ, ကစၢ်သးဘါထုကဖၣ် လၢပဒီပုၢ်ဝဲၢ်ခွါဘီကီးအကဆီဒ်ကဖှံလီၤဂ့ၤဂ့ၤဘၣ်ဘၣ်, ဒ်န့ၣ်အသိးကဆီလၢစုဆါကစၢ်ကမၤဘၣ်လီၤဘၣ်စးက့ၤ, ကိၣ်သ့စဲးကဆီဒ်မ့ၢ်အိၣ်တဘျီဘျီ တၢ်ဝံထီၣ်ဘါထုကဖၣ်ကစၢ်ကမၤဘၣ်လီၤဘၣ်စးက့ၤ, ဒီးတကးဒံးဘၣ်ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပှၤလၢအံးထွဲကွၢ်ထွဲကဆီသ့ၣ်တဖၣ်လီၤ. ကစၢ်သးဘိယွၤဧၢ ကဆီကွါသ့ၣ်တဖၣ်မ့ၢ် ပှၤလၢဘၣ်ပၢၤကဆီသ့ၣ်တဖၣ် ဘၣ်အိၣ်လၢပှၢ်ပူၤအါတက့ၢ်လီၤ. နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး သ့ၣ်တၢ်ဖံးတၢ်မၤလၢဖံးမၤအပူၤလၢတၢ်တလဲၤတၢ်ဘၣ်ဒိဘၣ်ထံး, ဒီးတကးဒံးဘၣ် ကစၢ်ကအိၣ်ဒီး company သ့ၣ်တဖၣ်အသူၣ်သီသးရၤ, ဒီးကစၢ်သးဘိယွၤဧၢ ကမ့ၢ်ပှၤသ့ၣ်တဖၣ် လၢကစၢ်သးဘိယွၤ အဘျုးဒိၣ်ဝဲဒၣ်လၢအဝဲသ့ၣ်အဖီခိၣ် ဒီးကမ့ၢ်ပှၤသ့ၣ်တဖၣ်လၢ ဖံးဘၣ်မၤဘၣ်တၢ်ဂ့ၤဘၣ်ဒိန့ၣ် ဘူးလဲဂ့ၤဘၣ်မၤစၢၤဘၣ်န့ၣ်တက့ၢ်. ပအိၣ်ဒီးဒီလၢမၤလၢ rubber ဆီ တၢ်ဖံးတၢ်မၤ ဆီကရၢၢ်တၢ်ဖံးတၢ်မၤဆိၣ်ဂ့ၤအီၤ, တနီၤမၤတၢ်လၢ စံၣ်အိၣ်ပှဲၤဘါထုကဖၣ်လီၤ. ကပူၤဖျဲးဒီးတၢ်ခိၣ်ဆူကနၣ်အံၤ တၢ်မ့ၢ်အံၤပျ့ၤသွဲကလုာ်ကလုာ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ ပအိၣ်ဒီးကသံၣ်သရၣ်ဒူၣ်ဖိထၢဖိလၢဘူၣ်သကိးဘါသကိးတၢ်ဒီးပှၤသ့ၣ်တဖၣ် နကဆိၣ်ဂ့ၤအီၤ, ပအိၣ်ဒီး KBC တၢ်ဆါဟံၣ်လၢဘူၣ်သကိးဘါသကိးတၢ်ဒီးပှၤ ဒ်ဒီဒီးဒူၣ်ဖိထၢဖိမ့ၢ်ဂ့ၤ, မၤအါထုဒူၣ်ဖိထၢဖိသ့ၣ်တဖၣ်ဆိၣ်ဂ့ၤအီၤ, ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ တရံးဒီးဖဲတၢ်ဆါဟံၣ်ခိၣ်နၢ်သ့ၣ်တဖၣ်လၢပထံၣ်ဘူၣ်သကိးဘါသကိးတၢ်ဒီးပှၤအိၣ်စ့ၢ်ကီးလီၤ. နကဆိၣ်ဂ့ၤဝဲသ့ၣ်ကိးဂၤဒဲးန့ၣ်တက့ၢ်. ကစၢ်သးဘိယွၤဧၢ, ပမ့ၢ်ဒီနုာ်ဒီနၤ ဒီးကွၢ်တၢ်ကစီၣ်သ့ၣ်တဖၣ်လၢတၢ်ကစီၣ်လၢအမုာ်ဒုတအိၣ်ဘၣ်. အဃိတနံၤအံၤ တမ့ၢ်ပအိၣ်လၢ ကီၢ်ပယီၤအပူၤဘၣ်, မ့ၢ်တခီပအိၣ်လၢကစၢ်ယွၤလၢအပၢဝဲဒၣ်ဟီၣ်ခိၣ်ဒီတဘ့ၣ်ဒီးဟီၣ်ခိၣ်ဒီတဘ့ၣ်လၢအစံညါသးအလိၤအဃိန့ၣ်, ကစၢ်ဧၢ ပနာ်လီၤ တၢ်ခံးအစိကမီၤလၢအဖိဘၢခိၣ်နၢ်သ့ၣ်တဖၣ် လၢအဲၣ်ဒိးကဲခိၣ်နၢ်သ့ၣ်တဖၣ်အံၤကိးဂၤဒဲးအပူၤန့ၣ် အိးထီၣ်က့ၤန့ၢ်အမဲာ်ဒ်သိးကထံၣ်ဝဲဒၣ် ကစၢ်ယွၤပာ်မူအီၤလၢကအိၣ်မူတၢ်ကဲဘျုးကဲဖှိၣ်လီၤ. ဘၣ်ဆၣ်က့ခီလၢတၢ်ခံးမၤဘၢမဲာ်အဃိန့ၣ် လၢပှၤနစၢ်ဖိယ့ၣ်ၡူးခရံာ်နီၣ်ဒီးအိးထီၣ်ကွံာ်သးအၢစိကမီၤတၢ်ခံးတၢ်နၤသ့ၣ်တဖၣ်အံၤခဲလၢာ်ခဲဆ့ ဒီးကစၢ်သးဘိယွၤဧၢ ထံကီၢ်တဘ့ၣ်ကမ့ၢ်က့ၤပှၤလၢအသ့ၣ်ညါထူသ့ၣ်ညါယွၤသ့ၣ်တဖၣ်အကီၢ်, ဒီးအဒိၣ်ကတၢၢ် ဆိၣ်ဂ့ၤဘၣ်ထံဖိကီၢ်ဖိကိးဂၤဒဲးလၢဘၣ်ကွၢ်ဆၢၣ်တၢ်ဒုးတၢ်ယၤက့ၤဒ်ကစၢ်လၢမၠးဝတံၣ်တဖၣ်မ့ၢ်ဂ့ၤ, ဒ်သိးကစၢ်လၢကီၢ်ပယီၤထးခီစ့ၢ်ကီးအိၣ်, ဒ်လၢတၢ်လီၢ်ကိးတီၤဒဲးလၢတၢ်ဒုးတၢ်ယၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိကစၢ်ဘါထုကဖၣ် ပအိၣ်စ့ၢ်ကီးဒီးတၢ်အခွဲးအယာ် လၢတနံၤအံၤ တၢ်အဂၤပလဲၤတတုၤဘၣ် မ့ၢ်တသ့ဒံးဘၣ်ဆၣ် လၢတၢ်ထုကဖၣ်ပာ်ဖှိၣ်ဒီးမၤသကိးလၢတၢ်သးတဖျၢၣ်လၢာ်ဃီ အဃိတၢ်ဘျုးဒိၣ်မးလီၤ. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်, ဒီပုၢ်ဝဲၢ်မလူလူဒုးကစၢ်ယွၤအဘျုးအဖှိၣ်လီၤ. စံးဘျုးက့ၤယွၤလၢဆဲးဝဲဒၣ်ခံမုၢ်ဝံၤဒံး ဘၣ်ကးက့ၤအသးလီၤ. ဒ်သိးသရၣ်ဒိၣ်ထံမူအဖိမုၣ်သဒါစ့ၢ်ကီးဒ်န့ၣ်လီၤ. မၤဘျါက့ၤတၢ်ဆူးတၢ်ဆါခဲလၢာ် သရၣ်မုၣ် လၢကစၢ်သးဘိယွၤ သရၣ်မုၣ်နိနၤစ့ၢ်ကီး အဝဲဒၣ်ဘၣ်ဟဲက့ၤပျးက့ၤသးဒီးဘၣ်အိၣ်ကသံၣ်တၢ်ဘၣ်လီၤဘၣ်စးကမၤသး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးတနီၤလၢကစၢ်ဘၣ်ကွၢ်ဆၢၣ်မဲာ်ဒီး throat cancer တနီၤကစၢ်သးဘိယွၤဧၢ ဘၣ်ကွၢ်ဆၢၣ်မဲာ်ဒၣ်ဒီး တၢ်ဆူးတၢ်ဆါသ့ၣ်တဖၣ်လၢအမၤတံာ်တာ်အီၤ လၢမ့ၢ်ဝဲဒၣ် ယဲၢ်သး cancer သ့ၣ်တဖၣ် ဘါထုကဖၣ်လၢကစၢ်သးဘိနကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး, ဒီးပမၤစးလီၤအဲၣ်, ဒ်န့ၣ်အသိးဒီးပမၤအါမုၢ်လၢဘၣ်ဆၣ်ဒၣ်ကံၢ်မိၢ်ဃုာ်ဒီး ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပအိၣ်ဒီးထံ number ဒီးတကးဒံးဘၣ် ပအိၣ်စ့ၢ်ကီးဒီးပခွါစိထးအံၤလၢအူမၤက့ cancer ကစၢ်ကမၤဘျါက့ၤ, ဒီးတကးဒံးဘၣ်ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကူစါဘျါသးဒီးဘၣ်အိၣ်ကသံၣ်မ့ၢ်ဂ့ၤ, ဘၣ်ဆၢကသံၣ်မ့ၢ်ဒီးဘၣ်ဆၢကံၢ်မိၢ်သ့ၣ်တဖၣ်မ့ၢ်ဂ့ၤ နကဟ့ၣ်အီၤတၢ်ဂံၢ်တၢ်ဘါ, နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကွၢ်ဒီးသးကညီၤဆူနၤ ဒီးလီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢကစၢ်သးဘိယွၤဧၢ, နကဟ့ၣ်ထီၣ်ဝဲဒီးပၢဆှၢတၢ်အိၣ်လၢကစၢ်မဲာ်ညါဒုးဂၢၢ်ဒုးကျၢၤလၢနပူၤ, ဒီးကမ့ၢ်ပှၤသ့ၣ်တဖၣ်လၢဟးထီၣ်ပှဲၤဒီးမၤန့ၢ်ကစၢ်ယွၤ, နကဆိၣ်ဂ့ၤဒီးမၤစၢၤဘၣ်ခရံာ်တၢ်အိၣ်ဖှိၣ် လၢဘူၣ်သကိးဘါသကိးတၢ်ဒီးပှၤကိးဖုဒဲးတကးဒံးဘၣ်ယွၤပကစၢ်ဧၢ, ပဆၢဘၣ်ပဒီပုၢ်ဝဲၢ်တနီၤ လၢဘၣ်ကွၢ်ဆၢၣ်မဲာ်တၢ်ဒီး ကလံၤတၢ်ဂံၢ်စၢ်ဘါစၢ်အိၣ်ဝဲဒၣ်အါမးလီၤ. ပတံၤသးဒိၣ်စိ ဒ်န့ၣ်အသိးဖု Reverend စီၤဘီ, ဒ်န့ၣ်အသိးကစၢ်သးဘိယွၤဧၢ, ဘါထုကဖၣ်လၢတံၤသးဒ် အဝဲဒၣ်အိၣ်ဒီးစံကဲအံၤစ့ၢ်ကီး, ဒီးတကးဒံးဘၣ် ကစၢ်သးဘိဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးမၤဝါစၢ် ကစၢ်သးဘိနကဆိၣ်ဂ့ၤဘၣ်တံၤပီၤပီၤသ့ၣ်တဖၣ်လၢအဝဲသ့ၣ်တဖၣ် ဘၣ်အိၣ်ဝဲဒၣ်ကလံၤကသံၣ်ကသီ, ဒီးနကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ်ပအိၣ်စ့ၢ်ကီးဒီး ညါဖီဘျုးသ့မုၢ်အဝဲဒၣ်က့ၤဘၣ်ပၢနုာ်ဃာ်လၢအကလံၤပူၤပာ်လီၤ. ဒီးပနာ်လၢမနုၤလၢဘၣ်ဘ့ၣ်လီၤန့ၣ် အကလံၤအဂံၢ်ဘါ ကစၢ်ကမၤက့ၤတၢ်အသီပနာ်ကစၢ်လီၤ. ပနာ်အီၤတုၤလၢခဲကိာ်တဃၣ်အခံ ဒ်ကစၢ်ပတၢ်နာ်တကဒံကဒါလၢကစၢ်ကမၤဘျါက့ၤအညါဘၣ်. နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤမၤဘျါက့ၤတၢ်ဆူးတၢ်ဆါ ဆိၣ်ဂ့ၤဘၣ်ပဒီပုၢ်ဝဲၢ်ဆၢခု ကလံၤအဂံၢ်ဘါစၢ်လီၤ. ပဒီပုၢ်ဝဲၢ်လ့ဒံယၤကလံၤခံကပၤလၢာ်လၢာ်အိၣ်, ဒီးပဒီပုၢ်ဝဲၢ်တနီၤအိၣ်ဒီးကလံၤတကပၤလီၤ. နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒီပုၢ်ဝဲၢ်လၢဘၣ်အိၣ်ကလံၤကသံၣ်ကသီသ့ၣ်တဖၣ် ဘါထုကဖၣ်လီၤ. ဒီးကစၢ်ဘၣ်ကတီၤက့ၤသးလၢတၢ်ကိးမံၤဒဲး နကဆိၣ်ဂ့ၤအီၤ, ဒီးဟံးထီၣ်ကီးဒီးပၢဆှၢဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ကွၢ်ဒီးသးကညီၤဆူကစၢ်လၢဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီး နလူသ့ကၠီက့ သရၣ်မုၣ်နါၡ့မိ ဒ်န့ၣ်အသိးကစၢ်သရၣ်မုၣ်စၢ်လါမုၢ်, ဒ်န့ၣ်အသိးပဒီပုၢ်ဝဲၢ်ခွါအဲၣ်ဝါ ပဒီပုၢ်ဝဲၢ်ခွါကိၣ်အီကစတံ ဒီးတကးဒံးဘၣ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးသရၣ်ဟ့ၣ်သါမံၤပှၤပိာ်မုၣ်, နကဆိၣ်ဂ့ၤအီၤ ကစၢ်သးဘိယွၤဧၢ, ဟံးထီၣ်ကီးဒီးပၢဆှၢကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ်တက့ၢ်. ပဒီပုၢ်ဝဲၢ်တနီၤလၢဘၣ်ကွၢ်ဆၢၣ်ဒီးသွံလ့ဘဲနၤ, အယံာ်ပျါလ့ဘဲနၤ, ဒီးတနီၤကစၢ်အယံာ်ပျါထူၣ်, တနီၤတုၤလၢကစၢ်သးလ့ဘဲနၤတၢ်ဆူးတၢ်ဆါမၤတၢ် ပဒီပုၢ်ဝဲၢ်လါဂီၤစ့ ဒီပုၢ်ဝဲၢ်မုၣ်ကစၢ်သးဘိ နကဟံးထွဲကွၢ်ထွဲဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးဆၢသူၣ်ဆၢသံတက့ၢ်သ့ၣ်တဖၣ်မ့ၢ်ဂ့ၤ, ဘါထုကဖၣ်လၢကစၢ်ကမၤဘျါက့ၤ ဒီးကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါခဲလၢာ်ခဲဆ့, ကစၢ်သးဘိယွၤဧၢ, ဟံးထီၣ်ကီးဒီးပၢဆှၢဒီးမၤစၢၤဘၣ်စ့ၢ်ကီးဒ် ပကွၢ်ဒီးတၢ်သးကညီၤဆူနၤ လၢကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ကစၢ်သးဘိယွၤဧၢ, တနံၤအံၤနမၤသ့လီၤ. ဒီးပနာ်စ့ၢ်ကီးလၢကစၢ်ယွၤမၤတ့ၢ်တၢ်ဒီးကမၤဒံးတၢ်လီၤ. အဃိကစၢ်ဧၢ, ဘါထုကဖၣ် လီၤဆီဒၣ်တၢ် ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်, တနီၤဘၣ်သ့ဝဲဒၣ်ဒ်မ့ၢ်ဒၣ်ပဒီပုၢ်ဝဲၢ် dynasty ဘၣ်သ့ကလံၤတနွံခံဘျီ, မၤအါဂ့ၤဆၢအဝၤဘၣ်သ့ကလံၤတနွံသၢဘျီကဒီး, ပအိၣ်ဒီး auntie ရီတီ လၢကလံၤဂံၢ်ဘါစၢ်, ဒီးပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢကလံၤဂံၢ်ဘါစၢ်သ့ၣ်တဖၣ် ဘါထုကဖၣ်လၢအဝဲသ့ၣ်ဂီၢ်ကိးဒံနီၢ်ဂၤဒဲးလၢကစၢ်ကမၤဘၣ်လီၢ်ဘၣ်စးက့ၤဒီးတၢ်အသီလၢအဝဲသ့ၣ်ဂီၢ် ပတံၤသရၣ်ဒိၣ်စၢ်မူအသူၣ် ကမ့ၢ်က့ၤတၢ်အသီဒ်ဝဲနာ်ဝဲဒၣ်အသိး, အမၤသးဘူးလၢအခီၣ်လ့ၢ်ကစၢ် ကစၢ်နကမၤဘျါက့ၤဃုာ်ဒီး ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးဒူၣ်ဖိထၢဖိခိၣ်နၢ်သ့ၣ်တဖၣ် လၢတနံၤအံၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢအိၣ်လၢလီၢ်မံကိၣ်သ့ၣ်တဖၣ် နကဆိၣ်ဂ့ၤအီၤ လီၤဆီပတံၤသရၣ်ဒိၣ်ဘ့လံၤဘှါ ဘါထုကဖၣ်လၢအဂီၢ်လီၤ. ကစၢ်နကမၤဘျါက့ၤတၢ်ဆူးတၢ်ဆါ ဒီးတကးဒံးဘၣ် ကစၢ်သးဘိယွၤ ပဆၢဂ့ၤဘၣ်စ့ၢ်ကီး ဒူၣ်ဖိထၢဖိလၢဟံးထီၣ်ကွၢ်ထွဲတၢ်သ့ၣ်တဖၣ် ကသံၣ်သရၣ်သရၣ်မုၣ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ, နကဆိၣ်ဂ့ၤဝဲသ့ၣ်တဖၣ် လီၤဆီဒၣ်တၢ် ကစၢ်သးဘိဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပညါအဲၣ်ထူ ဘါထုကဖၣ်လၢအဂီၢ်လီၤ. ပလဲၤဆီတဆံတက့ၢ် အိၣ်ညါမဲာ်ယၢၤ နကဆိၣ်ဂ့ၤအီၤ ညါစလၤဟဲမိၢ်, ဒီးတကးဒံးဘၣ် ပှၤလၢပိာ်ထွဲထီၣ်အခံ လၢအမ့ၢ်ဒၣ်အ့ၣ်ၡ့မး ပှၤသူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီး ဘါထုကဖၣ်အဝဲသ့ၣ်ဘၣ်ဖီထီၣ်ကိးမုၢ်နံၤလီၤ. ပဒ့မုၢ်ခုၣ်ဂ့ၤ ပဒ့မုၢ်တဲချဲး ဒုးပူၤပူၤဝါ မၤအဲၣ်ခုၣ် မၤဟဲဆၢသ့ၣ်တဖၣ်, ဒီးပှၤလၢအမၤသကိးကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ, ဒီးလိၣ်တၢ်မၤစၢၤသ့ၣ်တဖၣ် လၢကစၢ်ကမၤဘျါက့ၤအီၤ, ကလံၤတၢ်ဂံၢ်စၢ်ဘါစၢ်မ့ၢ်ဂ့ၤ, တနံၤညါအံၤတၢ်ဆူးတၢ်ဆါအကလုာ်ကလုာ် ပဝဲသ့ၣ်တဖၣ်ပမၤတသ့ဘၣ်, ဘၣ်ဆၣ်ကစၢ်ယွၤလၢအမ့ၢ်ပကစၢ်တဂၤအံၤ အစိကမီၤလၢအဒိၣ်န့ၢ်တၢ်ခဲလၢာ် ကပၢပၢၤပှၤဒီးတ့ပကဂံၢ်ဆၢထၢၣ်က့ၤပှၤလၢ ဘၣ်ဆူးဘၣ်ဆါ ဖိခွါဒါလီၤတံၢ် လၢအိၣ်ဒီးဘှံးယၤဘၣ်ဟးတသ့တကးဒံးဘၣ် ဖိခွါ Bradley ဒ်န့ၣ်အသိး ဒီပုၢ်ဝဲၢ်စၢ်လီၤလး ဒီးပဆၢဖိခွါထံကီၢ်ဖျီဆူ ဒီးမၤကဘါထံဘၣ် ဖိခွါယွၤအဘျုးအိၣ်ဒီးအဃိန့ၣ်လီၤ. ဂဲၤဆၢထၢၣ်ဒၣ်လဲာ်တန့ၢ်ဘၣ် ဘၣ်ဆဲးကးအသးဒီဂၤလီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤ နကဟ့ၣ်အီၤတၢ်အံၣ်တၢ်ဘါ စးသးပှဲၤဒီးအဒိၣ်ကတၢၢ် ယွၤပကစၢ်ဧၢ, ပကွၢ်ထီၣ်တၢ်သးကညီၤဆူနၤ ဒီးဘါထုကဖၣ်စ့ၢ်ကီး လၢကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ် ပှၤလၢအမ့ၢ်ပှၤလၢအမၤလၢာ်တၢ်ဆၢကတီၢ်လၢကစၢ်ဟ့ၣ်အီၤန့ၣ် မ့ၢ်ကီးကအိၣ်မူကဲထီၣ်တၢ်ဆိၣ်ဂ့ၤ လၢပှၤလၢအဘၣ်ထွဲဒီးကိးဂၤဒဲးကသ့အဂီၢ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ, ဒီးကစၢ်သးဘိယွၤဧၢ, ပကမ့ၢ်ဖိသ့ၣ်တဖၣ် လၢဂံၢ်ထီၣ်တၢ်ဆိၣ်ဂ့ၤဒီးမူလၢကစၢ်လၤကပီၤတကးဒံးဘၣ် ဒိးပၢဒိးဆှၢသးနၤထီဘိန့ၣ်တက့ၢ်. ကစၢ်သးဘိဆိၣ်ဂ့ၤမၤစၢၤဘၣ်စ့ၢ်ကီး ဖိခွါအဲၣ်ထူတီ ဘၣ်တြီသွံၣ် ဖိခွါ Sunshine တလါတဘျီလီၤ. အဝဲသ့ၣ်တဖၣ်ဘၣ်တြီသွံၣ် ဒ်သိးဖိမုၣ်ဆံးဆံး ဖိမုၣ်ဆၢန့ၢ်သးမူဒ်ကစၢ်အဘျုးအဖှိၣ်လီၤ. ကစၢ်သးဘိဒီးတၢ်ဒိးစဲးပနၢ်လၢကဝံၤလံ. ဒ်န့ၣ်အသိး ဖိမုၣ်ဒီးလံနၢ်ဖိလၢဘၣ်အိၣ်ထံလၢအကပၤ နကဆိၣ်ဂ့ၤအီၤ, ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဒူၣ်ဖိထၢဖိလၢ ကၠိကသူၣ်ကသီက့ၤက့ၤဟးလၢအဟံၣ်ဃီသ့ၣ်တဖၣ် နကဆိၣ်ဂ့ၤအဝဲသ့ၣ်ကိးဒ်နီၢ်ဂၤဒဲး, ဒီးတကးဒံးဘၣ်ကစၢ်သးဘိယွၤဧၢ, ပသးခုဒိၣ်မး လၢကစၢ်သးဘိယွၤဧၢ, ပမ့တမ့ၢ်တၢ်နီတမံၤဘၣ်ဆၣ် ပကိးထီၣ်ဘၣ်ကစၢ်ယွၤလၢတၢ်လၢခဲလၢာ် လၢကစၢ်သးဘိယွၤအလၤကပီၤအဃိ ယွၤဒုးလၢထီၣ်ပှဲၤထီၣ်က့ၤတၢ်ဃ့သ့ၣ်တဖၣ်အဃိ တၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ်, ပအိၣ်စ့ၢ်ကီးဒီးဒူၣ်ဖိထၢဖိလၢကစၢ်သးဘိယွၤဧၢ, အိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်အံၤ, ကစၢ်သးအိၣ်လၢတၢ်လီၢ်အါပူၤအါတီၤလီၤ. နကဆိၣ်ဂ့ၤအဝဲသ့ၣ်တဖၣ်ကိးဒ်နီၢ်ဂၤဒဲး, ဒီးဒုးလၢထီၣ်ပှဲၤထီၣ်စ့ၢ်ကီး ကစၢ်ကလုၢ်ကထါလၢတၢ်သးခုကစီၣ်မ့ၢ်ဝဲဟီၣ်ခိၣ်ဒီတဘ့ၣ်မး ဟီၣ်ခိၣ်စိအံၤ ကကတၢၢ်လီၤ. အဃိန့ၣ် ကစၢ်ဧၢ, တနံၤအံၤပထံၣ်ဘၣ်ပဝဲပအိၣ်လၢတၢ်အသနၢၣ်ဖိဘၣ်ဆၣ် နတၢ်အိၣ်ဖှိၣ်ဒီးနပာ်ထီၣ်ထီအဃိန့ၣ် တၢ်ဘျုးလီၤ. ပှၤဒိၣ်ကတၢၢ်တုၤလၢပှၤစံးဒီး ပမၤသကိးတၢ်ဒီးတကး ပှၤမၤသကိးကိးဂၤဒဲး ပှၤထံၣ်မ့ၢ်ပှၤတထံၣ်မ့ၢ် မ့ၢ်ဖိလၢဒိးပၢဒိးဆှၢသးလၢနၤ, ဒီးတကးဒံးဘၣ် ကစၢ်ဆိၣ်ဂ့ၤမၤစၢၤတနီၤလၢအကူၣ်လဲၤမၤကၤ တနီၤလၢကစၢ်သးဘိယွၤဧၢ တၢ်ဖံးတၢ်မၤ ကစၢ်လၢတၢ်ခူၣ်ထူခူၣ်လၢာ် ဒီးတကးဒံးဘၣ် တနီၤလၢကစၢ်တၢ်နီၢ်သိလ့ၣ် အံးထွဲကွၢ်ထွဲပၢဆှၢဘၣ်စ့ၢ်ကီးဒံး, ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါလၢမၤစံၣ်မၤဝဲသ့ၣ်တဖၣ် ဒ်န့ၣ်အသိးမၤလၢသ့ၣ်ပှၢ်ကဆီတၢ်ဖံးတၢ်မၤသ့ၣ်တဖၣ်, နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး ကဘၣ်ဘျုးဘၣ်ဆိၣ်လၢနၤ အံးထွဲကွၢ်ထွဲပၢဆှၢဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လီၤဆီဒၣ်တၢ် ပှၤမၤသကိးကိးဂၤဒဲး ပှၤထံၣ်မ့ၢ်ပှၤထံၣ်မ့ၢ် ပှၤလၢပာ်ဆီၣ်လီၤသးလၢကစၢ်မဲာ်ညါကိးဂၤဒဲး ယွၤလၤကပီၤကအိၣ်ဖျါထီၣ်မၤစၢၤဘၣ်န့ၣ်တက့ၢ်. ဘါထုကဖၣ်လီၤဆီဆီတနံၤအံၤ ပအိၣ်ဒီးဖိမုၣ်လၢအမ့ၢ်ဒၣ်ဂ့ၤဝါဖီ အဝဲဒၣ်ကစၢ်ကိးက့ၤအီၤလီၤ. မိၢ်ပၢ်သ့ၣ်တဖၣ်အိၣ်လီၤလၢပီၣ်ပံၤဒၢလီၤ. ဒီးကစၢ်သးဘိပတသ့ၣ်ဒုပတသ့ၣ်ညါလီၤပသးနီတဘျီ, ဘၣ်ဆၣ်ကစၢ်ဧၢ ပမ့ၢ်ဒၣ်နဖိသ့ၣ်တဖၣ်လီၤ. အဃိကစၢ်ဧၢ, ယအဲၣ်ဃီၤတၢ်အံၤတၢ်ဘူၣ်တၢ်ဘါဒီး သးသမါလၢကတီခိၣ်ရိၣ်မဲ ဒီးတၢ်လဲၤပာ်လီၤက့ၤတၢ်ရဲၣ်တၢ်ကျဲၤ, နကဆိၣ်ဂ့ၤဘၣ်တၢ်ခဲလၢာ် ယွၤအလၤကပီၤကအိၣ်လီၤ. ပူၤလၢတၢ်တြီမၤတံာ်တာ်အဂ့ၢ်ဒ်လဲၣ် က့ၤတၢ်လူထံဆၢကတီၢ်အဃိန့ၣ် ပနာ်လၢကစၢ်ဧၢ ဘါထု ပကစၢ်ကတဲာ်ကတီၤ ဒီးမၤလၢထီၣ်ပှဲၤထီၣ်က့ၤဒူၣ်ဖိထၢဖိလၢအသးလီၤဘှါအံၤစ့ၢ်ကီးန့ၣ် ဖိအိၣ်ဒၣ်ထဲတဂၤလီၤ. အဃိနကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ ဒီးမၤပှဲၤက့ၤအဝဲသ့ၣ်တဖၣ်အတၢ်လီၤဟုစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကွၢ်ဒီးသးကညီၤဆူနၤ ဒီးဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢတနံၤအံၤစိၤဆၢကတီၢ်အတၢ်တၤသ့ၣ်တဖၣ်လီၤ. တနီၤဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်လိၣ်ဘၣ်သုးလီၤ. တနီၤဟးပူၤကျဲအသး နကဆိၣ်ဂ့ၤအဝဲသ့ၣ် ဒီးဒီတဒၢအီၤ တကးဒံးဘၣ် ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢကစၢ်ဖိမုၣ်ခွါသ့ၣ်တဖၣ် လၢတသ့ၣ်ညါဒံးခရံာ် ဒီးလိၣ်တၢ်သးခုကစီၣ်ဝဲဒၣ်အါမးလီၤ. အဃိတနံၤအံၤကစၢ်ဧၢ ပဝဲသ့ၣ်တဖၣ် တၢ်လၢပမၤအီၤသ့ဒုးမၤပှၤဘၣ်ဆၣ်ယွၤအလၤကပီၤကဘၣ်လဲၤတၢ်ဒီးပှၤခီဖျိလၢ တၢ်မူထီၣ်ဂဲၤထီၣ်အဂီၢ်န့ၣ်လီၤ. ပအိၣ်ဒီးတၢ်မၢလီၤသ့ၣ်တဖၣ်ကညီၤတ့ ကစၢ်အိၣ်သရၣ်မုၣ်ဒုးအဝဲဒၣ်တဟးထီၣ်ဘၣ် ကဲထီၣ်စ့ၢ်ကီးတၢ်မူစီမူပှၢ်လီၤ. အံၤယွၤလၢတၢ်မၢလီၤ ကစၢ်သးဘိယွၤက့ၤတသ့လဲၤထီၣ်က့ၤလီၤတဘၣ်လီၤဘၣ်စးဒံးဘၣ်. ဘၣ်ဆၣ်ပသ့ၣ်ညါလၢအဝဲသ့ၣ်အိၣ်ဒိးလဲဝဲဒၣ် သရၣ်မုၣ်သ့ၣ်တဖၣ်လၢဖိသ့ၣ်တဖၣ်လၢအခိၣ်ဃၢၤအဂီၢ် ဒီးတၢ်အိၣ်သးမံဂ့ၤဒီးမၤလိတၢ် တၢ်အိၣ်သးမံတဂ့ၤဒီးအိၣ်ခူသူၣ်လီၤ. နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢကစၢ်သးဘိယွၤဧၢ နကတဲာ်ကတီၤန့ၢ်တၢ်ဆိၣ်ဂ့ၤဆိၣ်ဝါ ဒီးတကးကစၢ်သးဘိယွၤအံးထွဲကွၢ်ထွဲပၢဆှၢဒီးမၤစၢၤဘၣ်စ့ၢ်ကီးဒံးပှၤကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢမၤန့ၢ်ကစၢ်ဒီး ကစၢ်လၢအမၤန့ၢ်တဲက့ၤကဘၣ်သ့ကိးဂၤဒဲး အဂ့ၢ်ဒ်လဲၣ် ပမ့ၢ်ခရံာ်ဖိ တၢ်လၢခရံာ်ဖိန့ၣ်ကဘၣ်လီၤဂာ်ဒီးခရံာ်လီၤ. အဃိဆိၣ်ဂ့ၤပဝဲသ့ၣ်တဖၣ်ကိးဒံနီၢ်ဂၤဒဲး တနီၤကစၢ်သးဘိယွၤဧၢ မ့ၢ်ပှၤသ့ၣ်တဖၣ်လၢဘၣ်သုးလီၢ်သုးကျဲလၢတၢ်အိၣ်သးတၢ်ဒုးတၢ်ယၤသ့ၣ်တဖၣ်အဃိလီၤ. အဃိကစၢ်တမ့ၢ်ပှၤအစှၤဘၣ်, အဃိဘါထုကဖၣ်လၢအဝဲသ့ၣ်ကိးဒံနီၢ်ဂၤဒဲး ကစၢ်ကမၤမုာ်က့ၤအီၤဒီးတၢ်သ့ၣ်နီၣ်တၢ်သ့ၣ်တညိလၢအအိၣ်ဒီးခဲလၢာ်န့ၣ်, လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘၣ်လီၤဘၣ်စးက့ၤဒီးဟ့ၣ်က့ၤအသးခီၣ်ဆ့န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီး ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်, ဘါထုကဖၣ်လၢပဒီပုၢ်ဝဲၢ်ဒါအဲၣ်ဖီ ဖံပဒါအဲၣ်ဖီန့ၣ် ကဟ့ၣ်အီၤတၢ်ဂံၢ်တၢ်ဘါ ခီဖျိဒီပုၢ်ဝဲၢ်ပလဲဆံးမံၤပှၤပိာ်မုၣ်လၢထီၣ်တစး ကမျၢ်က့ၤဂ့ၤဘၣ်ဘၣ်, တကးဒံးဘၣ်မၠးနါအဲၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ဒ်သိးကစၢ်ဧၢ ပအိၣ်စ့ၢ်ကီးဒီးအဖိဆံးသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အိၣ်, နကဟံးထီၣ်ကဒီးပၢဆှၢ နကဟ့ၣ်အီၤတၢ်ဂံၢ်တၢ်ဘါတနီၤအဘ့ၣ်ဘီ ကစၢ်နကတဲာ်ကတီၤမၤဘျါက့ၤတၢ်ဘၣ်လီၤဘၣ်စးခဲလၢာ် ကမၤသးကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ယွၤအပှၤမုၣ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါလၢတနံၤအံၤ ပာ်ဖှိၣ်သးဒီးဘူၣ်သကိးဘါသကိးတၢ်ဒီးပှၤကိးဂၤဒဲးအံၤန့ၣ်, ကစၢ်သးဘိယွၤဧၢ မုၢ်တနံၤမ့ၢ်ခါဆူညါခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဒီးဖိသၣ်ဆၣ်သ့ၣ်တဖၣ် လၢကစၢ်သးဘိယွၤဧၢ သုတမ့ၢ်ပှၤလၢအကလီၤတၢ်ဆၢကတီၢ်န့ၣ် မ့ၢ်ကီတၢ်ဆၢကတီၢ်တခါတခါန့ၣ် အဝဲသ့ၣ်က manage ဝဲကဘၣ်ဒီးကစၢ်ဧၢ သးစၢ်လၢဘၣ်ဖီၣ်ကွၢ်ဆၢ ဒုဒီဝဲငွေဖြူ တကးဒံးဘၣ်ဒီဝဲလၢထူထူၣ်ဖျဲးထီၣ်က့ၤလၢအဆိ ဒ်သိးကစၢ်သးဘိပအိၣ်စ့ၢ်ကီးဒီးကစၢ်ဖိသ့ၣ်တဖၣ် လၢကစၢ်သးဘိယွၤဧၢ လိၣ်ဒံးဝဲဒၣ်တၢ်သးခုကစီၣ်ဒီးတၢ်ဘီတၢ်လဲးဒီးတၢ်အိၣ်မူထွဲလၢကွၢ်လိဒီးကဲထီၣ်တၢ်ထီၣ်ထီသ့ၣ်တဖၣ် ကအိၣ်ဂီၢ်ကစၢ်ဧၢ တနံၤအံၤအဆိဒီး ပအးလီၤပသးလၢကစၢ်ယွၤကမၤတၢ်မျးကယၤပှဲၤပှဲၤ လၢတနံၤအံၤကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါလီၤ. ဆိၣ်ဒီး ဆိၣ်ကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ် ကိးဒံနီၢ်ဂၤဒဲးလၢလီၢ်ကျဲသနၢၣ်ဒၣ်စုာ်စုာ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢကစၢ်သးဘိယွၤဧၢ မ့ၢ်ပှၤသ့ၣ်တဖၣ်လၢကစၢ်ယွၤကတဲာ်ကတီၤန့ၢ် တၢ်ဆိၣ်ဂ့ၤဆိၣ်ဝါ လၢကစၢ်သးဘိယွၤဧၢ မၤလၤကပီၤနၤတကးဒံးဘၣ် သးခုဘၣ်လၢကစၢ်အပူၤတကးဒံးဘၣ် ယွၤပကစၢ်ဧၢ နကဟံးထီၣ်ကဒီးပၢဆှၢဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပကွၢ်ဒီးတၢ်သးကညီၤဆူနၤဒီးဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ ပအိၣ်ဒီးပျဲၢ်ဘီၣ်တနီၤ လၢကစၢ်သးဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ဒီးတကးဒံးဘၣ် ကစၢ်သးဘိယွၤဧၢ ဘါထုကဖၣ်လၢအဝဲသ့ၣ်တဖၣ်အဂီၢ် ဒီးနကဆိၣ်ဂ့ၤအီၤစ့ၢ်ကီးန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် ဆၢဂ့ၤဆၢဝါဒူၣ်ဖိထၢဖိသ့ၣ်တဖၣ် ညါအိၣ်လၢကစၢ်မဲာ်ညါဒီတဒူၣ်သ့ၣ်တဖၣ် နကဆိၣ်ဂ့ၤအီၤ ဒီးတကးဒံးဘၣ် ယွၤပကစၢ်ဧၢ ဆၢဂ့ၤဘၣ်စ့ၢ်ကီး ညါထူဝါ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ တၢ်တလၢတပှဲၤတၢ်တစီတဆှံ ဒီးကစၢ်သးဘိယွၤဧၢ တၢ်သ့ၣ်တဖၣ်အံၤ ကမ့ၢ်ဖိသ့ၣ်တဖၣ်လၢဟးဆှဲးအီၤန့ၣ် ဒီးတကးဒံးဘၣ် ပာ်လီၤစ့ၢ်ကီးလံာ်စီဆှံအဆၢလၢတၢ်မူလဲၤဆူညါ မ့တမ့ၢ်လၢ ကစၢ်သးဘိယွၤဧၢ ပထံၣ်ဘၣ်ဝဲဒၣ် လၢအဝဲသ့ၣ်တဖၣ်အတၢ်ကျဲးစၢးတၢ် ဒီးတၢ်လၢတၢ်ပှဲၤအဃိန့ၣ် ကစၢ်သးဘိယွၤဧၢ မ့ၢ်ဖိသ့ၣ်တဖၣ်လၢလၢပှဲၤစ့ၢ်ကီးလၢတၢ်ရ့ဒီးကစၢ်မၤစၢၤဘၣ်န့ၣ်တက့ၢ်. တၢ်ဘျုးဒိၣ်မးလီၤ ကစၢ်သးဘိယွၤဧၢ တနံၤအံၤပအိၣ်ဒီးတၢ်ဘိၣ်ဘံက့ၤ ပျဲၢ်ဘီၣ်သ့ၣ်တဖၣ်လၢတၢ်ထုကဖၣ်လီၤ. ဒ်န့ၣ်အသိးကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ကစၢ်သးဘိယွၤ ဖိမုၣ်ဖိခွါသ့ၣ်တဖၣ် လၢပအိၣ်လၢကစၢ်အမဲာ်ညါအံၤ လၢဘၣ်ကွၢ်ဆၢၣ်မဲာ်ဒီးခိၣ်ဆါနၢ်တယုၢ် မံတလၢမံသ့ၣ်တဖၣ် မ့ၢ်အိၣ်ဒီးကစၢ်ကဟ့ၣ်က့ၤတၢ်ဂံၢ်တၢ်ဘါခီဖျိသးလၢနၤ ဒီးမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဆိၣ်လၢနၤကသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အမဲာ်ညါ လၢကစၢ်တနံၤအံၤဘူၣ်ထီၣ်ဘါထီၣ်ယွၤအံၤန့ၣ် ကစၢ်ယွၤစံးပှၤလီၤ. တုၤသုဘူၣ်ထီၣ်ဘါထီၣ်ယွၤန့ၣ် ကဘၣ်မ့ၢ်ဒၣ်လၢသူၣ်လၢသးလီၤ. အဃိတနံၤအံၤကစၢ်ဧၢ ပဝဲသ့ၣ်တဖၣ်န့ၣ်မ့ၢ်ကစၢ်တဂၤလၢကွၢ်လီၤပှၤကိးဆၢကိးတီၤဒဲးအဃိ ပမၤတၢ်မနုၤလဲၣ် သးဆိကမိၣ်တၢ်မနုၤလဲၣ် ကစၢ်သ့ၣ်ညါလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီး မ့ၢ်ပှၤသ့ၣ်တဖၣ်လၢဒိးပၢဒိးဆှၢသးနၤ ဒီးကစၢ်သးဘိယွၤမၤလၤကပီၤက့ၤ ကစၢ်ယွၤလၢတၢ်အိၣ်သးသ့ၣ်တဖၣ်ခဲလၢာ်လၢတၢ်လၢ်လၢကစၢ်ဟ့ၣ်သးကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဘၣ်ဒီပုၢ်ဝဲၢ်လၢအိၣ်လၢထံဂၤကီၢ်ဂၤ ဒီးထံလီၢ်ကီၢ်ပူၤတနီၤစ့ၢ်ကီးလၢတၢ်ဘၣ်မၤတီၤ ဒီးဒီပုၢ်ဝဲၢ်လၢအိၣ်ကဒုသ့ၣ်တဖၣ်အဂီၢ်လီၤ. နကဆိၣ်ဂ့ၤအဝဲသ့ၣ်တဖၣ် ဒီးကစၢ်ဧၢ နကဟံးထီၣ်ကဒီးပၢဆှၢအဝဲသ့ၣ်တဖၣ် တၢ်ဖံးတၢ်မၤ ခရံာ်တၢ်အိၣ်ဖှိၣ်တၢ်ဖံးတၢ်မၤ တၢ်ကရၢကရိတၢ်ဖံးတၢ်မၤ နကဆိၣ်ဂ့ၤအီၤ ဒီးကမ့ၢ်တၢ်ခီဖျိသးလၢယွၤအလၤကပီၤကအိၣ်ဖျါထီၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဖိစၢၤသ့ၣ်တဖၣ် ဒ်သိးပိာ်မုၣ်ကရၢခိၣ်နၢ် ကျဲးစၢးကရၢခိၣ်နၢ် ဒီးတကးဒံးဘၣ် ကစၢ်သးဘိယွၤဟံးထီၣ်ကဒီးပၢဆှၢဒီးမၤစၢၤဘၣ်စ့ၢ်ကီးဒံး ဒိးကစၢ်သးဘိယွၤ နကပၢပၢက့ၤဒူၣ်ဖိထၢဖိလၢအိၣ်လၢကစၢ်အမဲာ်ညါသ့ၣ်တဖၣ် ကဘၣ်ဆိၣ်လၢနၤ ဒီးတကးဒံးဘၣ် လဲၤတၢ်ဒီးခုကယၤဘၣ် ပၢအီၤဆှၢအီၤ, ဒုးလၤဒုးကပီၤအီၤ တကးဒံးဘၣ် အဖိလံၤသ့ၣ်တဖၣ်လၢအိၣ်လၢကစၢ်အမဲာ်ညါလၢဘၣ်တၢ်စၢဃာ်လၢသံအဂၤအီၤသ့ၣ်တဖၣ် မုၢ်တနံၤမၤသကိးတၢ်ဒီးက့ၤပှၤ, အိၣ်ဒီးတၢ်မၢလီၤလၢအမ့ၢ်ဝဲဒၣ် ဝံယနီၣ်လီၤ. ကစၢ်ဘၣ်စးထီၣ်က့ၤတၢ်သူၣ်ထီၣ် လၢအမ့ၢ်ဒၣ် ပှၤကမၤလိဖိသ့ၣ်တဖၣ် ဒီးတကးဒံးဘၣ်ဟံၣ်ဖိတဖျၢၣ် အါလီၤလီၤ. ကစၢ်သးခ့ခါဆၢကတီၢ်ဒ် တမ့ၢ်တၢ်ညီလၢ်လၢ်ဘၣ် ကစၢ်တနံၤအံၤတမ့ၢ် ပမၤကစၢ်ယွၤအတၢ်မၤအဃိမး ကစၢ်တၢ်ဖံးတၢ်မၤလဲၤထီၣ်ဘၣ်. ကစၢ်ယွၤမၤတၢ်အကျါပပာ်အဃိန့ၣ် လၢသးဒီဖျၢၣ်ဟ့ၣ်ဆၢက့ၤတၢ်အဂ့ၤကတၢၢ်လီၤ. မ့ၢ်တထီၣ်ဘၣ်ယူၤထီၣ်ထီၣ်န့ၢ်ပှၤ, မ့ၢ်တလၢပှဲၤမၤလၢပှဲၤန့ၢ်ပှၤအဂ့ၢ်ဒ်လဲၣ် ပအိၣ်ဒီးတၢ်ဂံၢ်စၢ်ဘါစၢ်လီၤ. အဃိကစၢ်ဧၢ တနံၤအံၤတၢ်ဃ့သကညးကမ့ၢ်တၢ်လုၢ်လၢမူစီဆှံန့ၣ်, မ့ၢ်ပမၤတထီၣ်ဘၣ် ပှၤဘၣ်မၤမ့ၢ်ဒၣ်ကစၢ်ယွၤလီၤ. ဒီးတၢ်လၢအတြီကစၢ်တၢ်ဆိၣ်လၢခဲလၢာ် ဆိၣ်ဂ့ၤန့ၢ်ပှၤလၢပှၤနစၢ်ဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်တနံၤညါအံၤ တၢ်လၢဘၣ်ဖံးဘၣ်မၤအီၤကိးခါဒဲး ကလုၢ်တၢ်ဆိကမိၣ် ချံတၢ်ကွၢ်နၢ် တၢ်နၢ်ဟူတၢ်သးဆိကမိၣ်ဆူတၢ်ဖံးတၢ်မၤခီၣ်တၢ်ထွဲ ကမ့ၢ်တၢ်ဘၣ်ကစၢ်သးတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဖိသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးသုလ့ပဒၣ် သရၣ်အံစဲဝါ သရၣ်မုၣ်ရိစံသ့ ဒီပုၢ်ဝဲၢ်သးဖီတကးဒံးဘၣ် ကစၢ်ဧၢ ဘၣ်ထုကဖၣ်စ့ၢ်ကီးလၢတံၤအ့စတၢ်စ့ပၤ အဝဲန့ၣ်ကွဲးဃာ်သးဝံၤလံ တံၤပပီၤဒီးမွဲခံဂၤတကးဒံးဘၣ် ဆိၣ်ဘၣ်စ့ၢ်ကီးဒ် ဂုာ်မၤဖိမိၢ်ပၢ်အိၣ်ဒီးကစၢ်သးဘိယွၤဧၢ, ဘၣ်ကွၢ်ဆၢၣ်မဲာ်ဒီးတၢ်ဂံၢ်စၢ်ဘါစၢ်တကးအံၤ ကစၢ်ဧၢ နကမၤဘျါက့ၤဒီးကတဲာ်ကတီၤက့ၤန့ၢ်တၢ်ဆိၣ်ဂ့ၤဆိၣ်ဝါ, ဒီးတကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်ကွၢ်ဒီးတၢ်သးကညီၤဆူနၤ, လီၤဆီဒၣ်တၢ်ဖိလံၤသ့ၣ်တဖၣ်လၢ ကစၢ်သးအိၣ်လၢမူတူၢ်ပာ်တီၤဆၢကတီၢ်လၢ ဟးထီၣ်က့ၤလီၤက့ၤတသ့သ့ၣ်တဖၣ်အီၤန့ၣ် မ့ၢ် Zoom meeting မ့ၢ်တၢ်ဆိၣ်ဖးဒိၣ်တခါလၢအဝဲသ့ၣ်ဘူၣ်သကိးဘါသကိးတၢ်ပသးခုလီၤ. ပဝဲသ့ၣ်တဖၣ်လၢအိၣ်လၢအဘူးတံၢ်သ့ၣ်တဖၣ်ဒ်မ့ၢ်ဖိသ့ၣ်တဖၣ် ဆီလီၤသးလၢကစၢ်အကလုၢ်ကထါဒ်နတၢ်ထးသးပှၢ်အိၣ်ဝဲဒၣ်စံးဝဲလီၤ. ဆီလီၤနသးမ့ၢ်တုၤယွၤ တၢ်ဘၣ်တၢ်တုၤအိၣ်ဒၣ်နၤလီၤ. အဃိပကဆီလီၤပသးတုၤလီၤတီၤလီၤလၢပသုတကဒံကဒါတဂ့ၤ, မၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လီၤဆီဒၣ်တၢ်ကစၢ်ဧၢ, မၤဘူၣ်ဂ့ၤထူ ဒ်န့ၣ်အသိးကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးမၤဖီထူ, ဒီးတကးဒံးဘၣ် ယံာ်ထီၣ်ကဒီးပၢဆှၢဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးဖိမုၣ်တဲတဲာ် လၢအဝဲသ့ၣ်တဖၣ် ယွၤကတဲာ်ကတီၤချံသးအဃိတၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကွၢ်ဒီးတၢ်သးကညီၤဆူနၤ ဒီးဘါထုကဖၣ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢကစၢ်သးဘိယွၤဧၢ, အိၣ်လၢကစၢ်အမဲာ်ညါလၢဘူၣ်ထီၣ်ဘါထီၣ်နၤလၢသူၣ်လၢသးဒီးတၢ်မ့ၢ်တၢ်တီကိးဒ်နီၢ်ဂၤဒဲး ဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဝဲလၢအိၣ်လၢတၢ်လီၢ်တတီၤစ့ၢ်ကီးလၢတၢ်ပာ်ဖှိၣ်သးတဖျၢၣ်ဃီအဃိတနံၤအံၤဒ် နီၢ်မၤရံ ကစၢ်သးဘိယွၤစံးဝဲဒၣ် ဒီပုၢ်ဝဲၢ်သ့ၣ်တဖၣ်စံးဝဲဒၣ် ကစၢ်နမ့ၢ်အိၣ်ဒီးကစၢ်တၢ်ကီသ့ၣ်တဖၣ်ဘၣ်ပှၤတသ့ဘၣ်. မ့ၢ်ဘၣ်ပှၤဒၣ်လဲာ်ခီဖျိကစၢ်ယွၤအဃိန့ၣ် တၢ်ဘၣ်လီၤဘၣ်စးမၤသးလီၤ. အဃိတနံၤအံၤ ပမ့ၢ်ဖိသ့ၣ်တဖၣ်လၢတီၤလီၤကဒွံကျိာ် လၢထံကီၢ်တဘ့ၣ်အဂီၢ် လၢပနီၢ်ကစၢ်တၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် တနံၤအံၤဘါထုကဖၣ်ဒ်ကစၢ်ယွၤဧၢ နတမၤတၢ်တအိၣ်ဘၣ် နကမၤလီၤ. ဒီးဒိၣ်ကတၢၢ်တၢ်ဒုးတၢ်ယၤသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ထံကီၢ်သ့ၣ်တဖၣ်ကိးဂၤဒဲးဘါထုကဖၣ်လီၤ. ကစၢ်ဧၢ ဃ့သူၣ်ညါထီၣ်တၢ်လၢသူၣ်စၢ်သးဘၣ်တၢ်စၢဃာ်လၢ games သ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးကစၢ်လၢတၢ် ကစၢ်သးဒိကနၣ်သ့ၣ်တဖၣ် ကစၢ်နကမၤကတဲာ်ကတီၤက့ၤတၢ်အဂ့ၤကတၢၢ်လၢအဝဲသ့ၣ်ကိးဂၤဒဲးအဂီၢ်စ့ၢ်ကီးန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤကီၢ်ဂီၤနၢ်ခိဆၢခိၣ်နၢ်ဒီးပှၤလၢမၤသးခုကစီၣ်ကိးဂၤဒဲးန့ၣ်စ့ၢ်ကီးန့ၣ်တက့ၢ်. ပကွၢ်ဒီးတၢ်သးကညီၤဆူနၤ ဒီးအးလီၤယွၤပှၤဂီၢ်မုၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ, ဒီးဒူၣ်ဖိထၢဖိလၢအိၣ်လၢကစၢ်ခီၣ်ထံးမဲာ်ညါ, ကစၢ်ဧၢ တမ့ၢ်လၢပဂ့ၢ်ပဝါပစီပဆှံပတီပလိၤနီတခါအဃိ ပဃ့သကညးဒၣ်ကစၢ်အိၣ်ဒီးတၢ်လီၤ. ကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်ကစၢ်ဖိမုၣ်ခွါသ့ၣ်တဖၣ်ကိးဂၤဒဲး ဘၣ်ဘၣ်ဆိၣ်လၢနၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ တၢ်တလၢတပှဲၤ လၢအိၣ်ဒီးပဝဲသ့ၣ်တဖၣ် ကစၢ်သးဘိယွၤဧၢ, ဒုးလၢထီၣ်ပှဲၤထီၣ်က့ၤပှၤခီဖျိပှၤနစၢ်ဖိယ့ၣ်ၡူးခရံာ်အမံၤန့ၣ်တက့ၢ်. ဒီးတကးဒံးဘၣ် ကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတခါဘၣ်တခါလၢတနံၤအံၤ ကစၢ်ပယၢၤထီၣ်မ့ၢ်ဂ့ၤ တယၢၤထီၣ်မ့ၢ်ဂ့ၤ ခဲလၢာ်ခဲဆ့ ကစၢ်ကမၤဘျါက့ၤစ့ၢ်ကီးန့ၣ်တက့ၢ်. ယွၤဧၢ, တၢ်တလၢတပှဲၤလၢဘၣ်အိၣ်ဒီးပဝဲသ့ၣ်တဖၣ်လၢဖိပဒုၣ်လၢဘၣ်ကွၢ်ဆၢၣ်ကလံၤတၢ်မၤတံာ်တာ်အီၤသ့ၣ်တဖၣ်, တနီၤလၢမဲာ်ချံ တနီၤလၢကလံၤ တနီၤလၢသး, ဒီးတနီၤကစၢ်သးဘိယွၤဧၢ cancer တၢ်ဆူးတၢ်ဆါသ့ၣ်တဖၣ်ခဲလၢာ် တနံၤအံၤ ကစၢ်ဧၢ, လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤခဲလၢာ်ခဲဆ့အီၤမၤစၢၤဘၣ်န့ၣ်တက့ၢ်. စံးဘျုးနၤလီၤ. ကစၢ်သးဝဲနပၢနဆှၢပှၤဒီတနၤညါအံၤအဃိတၢ်ဘျုးလီၤ. ဒီးဖိလံၤသ့ၣ်တဖၣ်လၢဆိးသီသ့ၣ်တဖၣ်စ့ၢ်ကီးန့ၣ် ကဲတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ကစၢ်ဧၢ, ဃ့သူၣ်ကညီၤထီၣ်တၢ်လၢကစၢ်အအိၣ်လီၤ. တၢ်တလၢတပှဲၤတၢ်တစီတဆှံ လၢတြီကစၢ်တၢ်ဆိၣ်ဂ့ၤကျဲ ဒီးတနံၤအံၤကစၢ်သးတၢ်ပာ်တီပာ်လိၤသးသ့ၣ်တဖၣ်လၢတြီကစၢ်တၢ်ဆိၣ်ဂ့ၤကျဲ မ့ၢ်အိၣ်တြူာ်ကွံာ်န့ၢ်ပှၤ, ဒီးတူၢ်လိာ်ပှၤဒ်နမ့ၢ်ပှၤဖိလၢအိၣ်လၢကစၢ်အမဲာ်ညါ, ဒီးဆိၣ်ဂ့ၤဒီးဒုးလၢထီၣ်ပှဲၤထီၣ်က့ၤကစၢ်ဖိမုၣ်ခွါသ့ၣ်တဖၣ် လၢတနံၤအံၤတၢ်ပာ်ထီၣ်ပသးလၢကစၢ်အမဲာ်ညါအံၤန့ၣ်တက့ၢ်. တြူာ်ကွံာ်ပတၢ်ဂံၢ်စၢ်ဘါစၢ်, သးကညီၤဒိကနၣ်ပတၢ်ဃ့သ့ၣ်ညါသ့ၣ်တဖၣ်, ဒီးကစၢ်ဧၢ, တနံၤအံၤဒ်ကစၢ်ဒီးတၢ်အၢၣ်လီၤသုမ့ၢ်ဃ့တၢ်လၢမံၤကဒိကနၣ်အိၣ်ထဲဒၣ်လၢပှၤနီၢ်စၢ်ဖိယ့ၣ်ၡူး ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပၢ်မူစီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမုၢ်နံၤ မ်ဟဲတက့ၢ်. လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအီၤတနံၤအီၤန့ၣ် လၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ်ဒ်ပျၢ်အံၤပှၤကမၣ် ပူၤဒီးပှၤအသိးတက့ၢ်. တဒ်လဲၣ်န့ၣ်ပှၤဆူတၢ်လ့ပစီပူၤတဂ့ၤ, မ့မ့ၢ်ဆၢကွံာ်လၢပှၤလၢတၢ်အဲၣ်တၢ်သီအပူၤတက့ၢ်. အဂ့ၢ်ဒ်အံၤ, မ်မုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခံကျ့ထီၣ်မ့ၢ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤ တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတုၤမ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, တၢ်မၤမုာ်မၤစၢၤတၢ် လၢယွၤဒ်လၢပှဲၤခီဖျိပှၤနစၢ်ဖိယ့ၣ်ၡူးခရံာ်အံၤန့ၣ်, တနံၤအံၤခီဖျိပအိၣ်လၢခရံာ်အပူၤ, ဒီးဒိးပၢဒိးဆှၢပသးလၢကစၢ်, ဒီးကစၢ်အိၣ်လၢပပူၤဒီးကတိၤတၢ်ဒီးပှၤ, တၢ်လဲၤတၢ်, ဒီးအဒိၣ်ကတၢၢ် ယွၤအပှၤမုၣ်သ့ၣ်တဖၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤ, လီၤဆီဒၣ်တၢ် Marcus လၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒူၣ်ဖိထၢဖိလၢချုးန့ၢ်တၢ်စံးဘျုး, ဒ်ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီး တၢ်လီၤမၢ်သ့ၣ်တဖၣ်လီၤဆီဒၣ်တၢ်, ဂ့ၤဝါဖီအဝဲဒၣ်အမိၢ်ပၢ်နကဆိၣ်ဂ့ၤက့ၤ, တၢ်ဂံၢ်တၢ်ဘါဒီးအကြၢးဒီးအီၤ, ဒီးတနံၤအံၤတၢ်ပာ်လီၤက့ၤတၢ်ရဲၣ်တၢ်ကျဲၤသ့ၣ်တဖၣ်ခဲလၢာ်ခဲဆ့, ဒီးတနံၤအံၤခရံာ်တၢ်အိၣ်ဖှိၣ်သ့ၣ်တဖၣ်လၢအိၣ်ဒီးတၢ်မၤလိ camp သ့ၣ်တဖၣ်, ဃုာ်ဒီးယွၤအပှၤမုၣ်လၢတနံၤအံၤဘူၣ်ထီၣ်ဘါထီၣ်ယွၤလၢသရိာ်စိမိၤပူၤကိးဂၤဒဲး, လၢ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲး, ဒီးယွၤအတၢ်ဃူတၢ်ဖိးကပၢပၢက့ၤသူၣ်သး, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤ